ဂီၤနံၤဟါလၢအဂ့ၤ, ပကနၣ်ဆၢကတီၢ်သးဝံၣ်တဖျၢၣ်နီၤ. There are those who factor and those who don't. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ. ယကဲန girlfriend တန့ၢ်ဘၣ်, ယၤန့ၣ်ယအိၣ်လၢယဝၤနီၤ. ယစးထီၣ် live ဘၣ် ပှၤဟဲစးထီၣ်ကိးယၤ phone လီၤယၤ, ယတ live ဘၣ်ခဲနီၤ တကိးယၤ phone ဘၣ်. ဒီးဝဲပတဲတတီလဲၣ်, ပမ့ၢ်အိၣ်လၢပဝၤလီၤ ပတဲလၢပအိၣ်လၢပဝၤလီၤမး. အဝဲဒၣ်ဖဲလၢယသကိးမုၣ်ဟီၣ်ခါန့ၣ် အသကိးမုၣ်ဘၣ်သးဖှံမး. လီၤလၢကွံ, လီၤလၢကွံ. ပသကိးမုၣ်ဟီၣ်ဒီး ပဘၣ်မၤဖှံအီၤတက့ၢ်. နက့ၤဂဲၤကလံၣ်သၢ ယထံၣ်ဘၣ်လၢနကနခိၣ်နနၢ်လီၤမၢ် စဲးမီၤဆံၣ်သူး. Thank you, thank you. Hello, hello. ဆၢတိၢ်ဟီၣ်စကဲမူဘၣ်နံၤမး. တၢ်စကဲမူန့ၣ်ကဲဝံ, စကဲမူတဲဝံလံတနၤဒီး သးမၤတပၢဘၣ်လၢလဲၣ် ဆၢတိၢ်. အိၣ်ဖျါထီၣ်လံနီၤ, အိၣ်ဖျါထီၣ်လံ. အိၣ်ဖျါထီၣ်လံ, အိၣ်ဖျါထီၣ်လံ. အိၣ်ဖျါထီၣ်လံ ဆၢတိၢ်, အိၣ်ဖျါထီၣ်လံ. ဟိၣ်ထဲတဲနၤ, နတနၢ်ဟိၣ်ထဲ, ခဲအံၤနတူၢ်ဘၣ်တၢ်လံ. ဟိၣ်ထဲသးတမုာ်, ဘၣ်ဆၣ်သနာ်က့ အိၣ်ဖျါထီၣ်လံ. ဟိၣ်ထဲဒ်တဲပလီၢ်, ဆၢတိၢ်ပာ်ဒိၣ်အသး, ဆၢတိၢ်တူၢ်ဘၣ်ဖးန့ၣ်. အိၣ်ဖျါထီၣ်လံ, ဆၢတိၢ်, ဟိၣ်ထဲတဲနၤ. ဟိၣ်ထဲဒ်တဲ, နသးဒ်ထီၣ်, ဟိၣ်ထဲဒ်တဲ, နသးဒ်ထီၣ်, ဟိၣ်ထဲမၤစၢၤနၤတဘၣ်လၢၤဘၣ်. တၢ်လၢနီၢ်ဟိၣ်ထဲန့ၣ် အဝဲသ့ၣ်ညါတၢ်မး, တၢ်လၢနီၢ်ဟိၣ်ထဲန့ၣ် သ့ၣ်ညါပှၤဂ့ၢ်မး, နထံၣ်ဧါ, ဟိၣ်ထဲန့ၣ် ဟိၣ်ထဲတဘၣ်ဟီၣ်ဒံးဘၣ်, ဆၢတိၢ်ဘၣ်ဟီၣ်လံ ဘၣ်မၤကဲလဲၣ်. အခီၣ်ထံးန့ၣ် ဟိၣ်ထဲန့ၣ် တဘၣ်သးတဲဆၢတိၢ်ဘၣ်နီၤ, အခီၣ်ထံးန့ၣ် ဟိၣ်ထဲတဘၣ်သးတဲဆၢတိၢ်ဘၣ်, ဟိၣ်ထဲဘၣ်သးတဲလၢ တၢ်ပိာ်မုၣ်တကကိးကဒဲကဒဲလီၤဒုန့ၣ် ပတၢ်တူၢ်ဘၣ်ခီဒုန့ၣ် ပနၢ်ပၢၢ်လိာ်သးသ့မးနီၤ, ဘၣ်ဆၣ်သနာ်က့ဒီး တနံၤညါအံၤလဲၤကွၢ်ဒီး အဝဲဒၣ် ဆၢတိၢ်တၢ်ကစီၣ်ဒီး နၢ်ဟူဒီးဖါနဒါကီၤလၤဖိဒီး ဃိန့ၣ် ယဆိကမိၣ်န့ၣ် အဝဲဒၣ်ဆၢတိၢ်န့ၣ် အဝဲဘှီသးတသ့ဘၣ်မ့ၢ်နီၤ, အဃိန့ၣ် ဘၣ်သိၣ်တစဲးဒီးလီၤ, ဘၣ်သိၣ်တစဲးဒီးလီၤ. ဟိထဲတဲလံ ဆၢတိၢ်တဒူကနၣ်, ဆၢတိၢ်တူၢ်ဘၣ်ဖးန့ၣ် အိၣ်ဖျါထီလံ. အဃိသတးန့ၣ် အခီၣ်ထံးန့ၣ်မ့ၢ် အဝဲဒၣ် hotel ဘၣ်သးအိၣ်ဃဲလီၤ, hotel ဘၣ်သးတဲနီတမံၤဘၣ်မ့ၢ်, ဘၣ်မနုၤအဃိသတးလဲၣ် ပသးကိၢ်လၢပကဂိၤလံထံဧါ, ဘၣ်ဆၣ်နာ်က့ဒီး ပှၤကညီကဆၢသီဒီးအဝဲဒၣ်ဆၢတိၢ်န့ၣ် ပထံၣ်ဘၣ်လၢ ပဂိၤလံလီၤတသ့ဘၣ်အံၤ. ပှၤကညီတဂၤဒီး ပတဲပီၤပီၤလီၤဒီး တၢ်လၢကၠီၤဖှ့လဲန့ၣ် အတဲဒၣ်သ့, တၢ်လၢကၠီၤဖှ့လဲန့ၣ် အသိနၤ, တၢ်လၢကၠီၤဖှ့လဲန့ၣ် တမ့ၢ်အဲၣ်နၤဘၣ်, တၢ်လၢပှၤတဲတဘူၣ်ဘၣ်, တၢ်လၢအဝဲပှၤတဲတဘူၣ်ဘၣ်န့ၣ် အမၢနတဲ ဆၢတိၢ် ကဲသိးဒီးပိာ်မုၣ်ကဒဲကဒဲန့ၣ် ပဟ့ၣ်ကူၣ်ဟ့ၣ်ဖးလိာ်သး, ဆၢတိၢ်ပာ်ဒိၣ်သး. ဖဲန့ၣ်ယဲပူၤန့ၣ် ဆၢတိၢ်တဲဘၣ်လၢယသးကဲအီၤ ယ jealous အီၤ, ဆၢတိၢ်ဆိကမိၣ်ဒၣ်လၢယ jealous အီၤလၢအဝဲလဲၤအဲၣ်လိာ်သးကၠီၤဖှ့လဲနံၤ, သးဝံၣ်တၢ်န့ၣ်မး တဲလၢယ jealous အီၤ ဆၢတိၢ် ယတ jealous တၢ်ဘၣ်. ကဲသိးကၠီၤဖှ့လဲနာ်က့ ကဲသိးကၠီၤဖှ့လဲအပတီၢ်နာ်က့ ပတမၤဘၣ်. ဝဲဒၣ်ပှၤန့ၣ်မး ပမ့ၢ်တဲပှၤမ့ၢ်မၤမး ပဟံးပှၤညီ, လၢပှၤမ့ၢ်တဲပဘၣ်မၤန့ၣ်ဧါ. No ဒီး အဃိန့ၣ် ဆၢတိၢ် အိၣ်ဖျါထီလံ. Message လိၤလိၤလၢကၠီၤဖှ့လဲအိၣ်, ယကိးနၤ phone နတဖီၣ်ဘၣ်. Hotel တတဲနၤ, hotel တဲမုာ်နၤ, မ့ၢ်ကၠီၤဖှ့လဲန့ၣ် အမါအိၣ်လၢသီလံ, 5 နံၣ် 6 နံၣ်လံ. 5 နံၣ် 6 နံၣ်လံ. ဘၣ်ဆၣ်သနာ်က့ ကၠီၤဖှ့လဲန့ၣ် အက့ၤလီၤဖးကဒါလၢအမါခံဂၤတဂ့ၤနၤဂ့ၤန့ၣ် လၢတၢ်ဂ့ၢ်မနုၤလဲၣ်. ခီဖျိလၢအသးတလၢာ်အမါသးပှၢ်ဘၣ်. ဝံၤန့ၣ် ကၠီၤဖှ့လဲန့ၣ် အဟးပှ့ၤအီၤပိာ်မုၣ်လၢနီၣ်ဝ့န့ၣ်, ဟးမၤနီၣ်ဝ့ပိာ်မုၣ်ဒီဒူၣ်, သ့ၣ်ညါ, အဟးမၤနီၣ်ဝ့ပိာ်မုၣ်ဒီဒူၣ်, ဘၣ်ဆၣ်သနာ်က့အမါခွံးလိာ်အီၤ. တကးဒံးဘၣ်န့ၣ် ပှၤလဲၤတဲ ယတဲနၤစ့ၢ်ကီးလီၤ တၢ်လၢကၠီၤဖှ့လဲန့ၣ် ဟးပှ့ၤမၤပှၤပိာ်မုၣ်လၢနီၣ်ဝ့န့ၣ်ဒီဒူၣ်, ဝံၤန့ၣ်အဟံးပှၤပိာ်မုၣ်ဒီဒူၣ် ယတဲနၤ, ယတဲနၤဝံၤလံ ကၠီၤဖှ့လဲန့ၣ် လဲၤလၢနအိၣ်နာ်က့န့ၣ် အမါသးပှၢ်အိၣ်န့ၣ် အက့ၤမးမးလီၤ. အဘၣ်လီၤ ပသ့ၣ်ညါလီၤတံၢ်လီၤဆဲးလီၤ. ပသ့ၣ်ညါလီၤတံၢ်လီၤဆဲးလီၤ. အဃိန့ၣ်ပတဲနၤ, ဘၣ်ဆၣ်သနာ်က့န့ၣ်, လၢညါခါတဘျီနလဲၤလီၤလၢနဟီၣ်လၢနယၢၤန့ၣ်နီၤဘၣ်ဒံးဧါ, ဘၣ်ဃးဒီးကၠီၤဖှ့လဲအဂ့ၢ်န့ၣ် ဟဲတဲယၤလၢတဂ့ၤ တဘၣ်သးဃးလၢအီၤလၢၤဘၣ်, လၢအဖိအမါဂ့ၢ်နာ်က့ ယတခဲဘၣ်ဒ်အံၤဒ်နုၤမ့ၢ်ဧါ. ဝံၤဘျီဒုးပှဲၤမနုၤလဲၣ်, နဆဲးဝံၤလၢန profile picture, နဆဲးဝံၤလၢနတၢ်ခဲလၢာ်ခဲဆ့, န cover picture လၢနအဲၣ်လိာ်သးကၠီၤဖှ့လဲကွၢ်လိာ်သးဘူးဘူးန့ၣ်, နဆိကမိၣ်လၢ တၢ်အဲၣ်သီန့ၣ် ပအဲၣ်ဘၣ်လီၤ. အဃိသတးန့ၣ် အဝဲ ကွၢ်လိာ်သးဘူးဘူး, ကွၢ်လိာ်သးဘူးဘူးဝံၤန့ၣ် သုတဲလၢစကဲမူ ကွၢ်သးကဲၤသု စကဲမူတသးကဲၤဘၣ်ညီနီတဂၤဘၣ်. နဟါဆၢတိၢ် ယတဲနၤဝံၤလံ တၢ်လၢကၠီၤဖှ့လဲန့ၣ် လၢအမါသးပှၢ်န့ၣ် တဖြေရှင်းနီတဘျီဘျီဘၣ်. တၢ်တဘျီလၢနလဲၤလီၤန့ၣ် ပှဲၤမနုၤလဲၣ် ဘၣ်ယၤ တနၣ်ရံၣ်မးတအိၣ်မး, နဆဲးန cover နဆဲးန picture နဆဲး profile picture နဆဲးဝံၤတၢ်ခဲလၢာ် နတဲလီၤကၠီၤဖှ့လဲအဖိလၢအမါဝံၤလီၤဒုးန့ၣ်, အဝဲဒၣ်ပှဲၤမနုၤလဲၣ် တနၣ်ရံၣ်ဧါ. ကဒံကဒါဒီး အဝဲဒၣ်နက့ၤဆ့ကဒါဒီးလၢကၠီၤဖှ့လဲလဲၤနၤဒီးလီၤမး, ဝံၤမ့ၢ်တနွံဧါ, နလဲၤဒီးလၢကၠီၤဖှ့လဲအိၣ်ဒီးမး ဆဲးဃံဆဲးလၤမးနသးန့ၣ်, ဝံၤလီၤဒုးတနွံဒီးကၠီၤဖှ့လဲဟဲကဒါဒီးမး. အဝဲဒၣ် နတဲလၢ ပကတဲလဲၣ် နတဲလၢဖဲလဲၣ် နတဲအိၣ်တခါဒံး, နတဲလၢ 5G feeling good. ပှၤမၤလိာ်သးနမုာ်ကိးဂၤဒဲးလီၤ. နဟးကွဲးကြီခါမဲာ်တက့ၢ်. တၢ်လၢနမၤဝံၤနတသ့ၣ်ညါလၢၤယသးလၢၤဘၣ်. အဝဲ ဟးတဲကြီဒီးလံဧါသု, ဟဲခါမဲာ်ကြီတၢ်တက့ၢ် ဝဲပတဲကြီတၢ်ဆူၣ်ယဲယဲအံၤ, အဝဲဒၣ်နီၤ, ဝံန့ၣ်ယၤန့ၣ် ယတဲနၤအပတီၢ်တုၤလၢ နၤန့ၣ်မ့ၢ် ယတဲနၤအပတီၢ်တုၤလၢကၠီၤဖှ့လဲၣ်န့ၣ် အိၣ်ဒီးအကသံၣ်ဘၣ်မဲာ်, ကၠီၤဖှ့လဲၣ်န့ၣ် အိၣ်လၢအကသံၣ်ဘၣ်မဲာ် ယတဲနၤ, အိၣ်ဖျါထီလံ ကၠီၤဖှ့လဲၣ်န့ၣ် အိၣ်ဒီးအကသံၣ်ဘၣ်မဲာ်, အက့ၤလီၤဆဲးဝဲဒၣ်လၢသရၣ်တဂၤန့ၣ်အိၣ်န့ၣ် သရၣ်န့ၣ်အိၣ်သုးက့လွံၢ်လီၤ. သရၣ်တဂၤန့ၣ်ဒၣ်လဲာ်န့ၣ် အဆဲးန့ၢ်ပှၤကသံၣ်န့ၣ် ပှၤဟးဂီၤသၢဂၤလွံၢ်ဂၤညါ လၢအဆဲးကသံၣ်အဃိန့ၣ်, လၢခံန့ၣ်ပှၤဟးဃုက့ၤသရၣ်လၢအဆဲးန့ၢ်ကၠီၤဖှ့လဲၣ်ကသံၣ်တဂၤန့ၣ် လၢမၤဘၣ်မဲာ်ကဲသိးဒီးလၢမ့ၢ်တဲန့ၣ် ပိာ်မုၣ်အဲၣ်လီၤ, မ့ၢ် အဝဲဒၣ်အတၢ်ကမၣ်အိၣ်နာ်က့ ပိာ်မုၣ်မ့ၢ်တဲန့ၣ် အဝဲမ့ၢ်တဲကဒါပိာ်မုၣ်လီၤန့ၣ် အဝဲဖျ့ရှ့ဒၣ်န့ၣ် ပိာ်မုၣ်က့ၤအဲၣ်အီၤလီၤ. တၢ်လၢကၠီၤဖှ့လဲၣ်န့ၣ် အဝဲလဲၤဆဲးကသံၣ်ဘၣ်မဲာ်, ယတဲနၤတုၤလၢအပတီၢ်တထဲန့ၣ်ညါ, ဒီးတၢ်ကစီၣ်လၢယဒိးန့ၢ်ဘၣ်န့ၣ် ဒိးန့ၢ်ဘၣ်လီၤတံၢ်လီၤဆဲးလီၤ. လၢအမါန့ၣ် အက့ၤအိၣ်လၢအမါထီဘိနာ်က့ ယတဲနၤန့ၣ် ယသ့ၣ်ညါလီၤတံၢ်လီၤဆဲးလီၤ. ပှၤကညီလၢတဲယၤသ့ၣ်တဖၣ်န့ၣ်နာ်က့, ပှၤကညီလၢတဲယၤသ့ၣ်တဖၣ်န့ၣ်နာ်က့ တမ့ၢ်ပှၤနါစိၤဘၣ်. ပှၤကညီလၢအဆွေမျိုးကျါလီၤအဃိန့ၣ် ယလဲၤတဲနၤ, ဘၣ်ဆၣ်သနာ်က့နပာ်ဒိၣ်လိာ်သးလၢနဖျဲး, ဘၣ်ဆၣ်သနာ်က့နပာ်ဒိၣ်လိာ်သးလၢနကဲပိာ်မုၣ်တဂၤလၢအကျၢၤ, ယကတဲနၤ တၢ်လၢနပာ်အသးကဲန့ၣ်နာ်က့နီၤ, ပှၤမ့ၢ်မၤနၤလၢကသံၣ်န့ၣ် ထံၣ်တၢ်ဘၣ် နမဲာ်ခဲအံၤ, သုမ့ၢ်တနာ်ယၤန့ၣ် ကမျၢၢ်ထံဖိကီၢ်ဖိ, ဘၣ်ဃးဒီးနီၢ်ဆၢတိၣ်အဝဲဒၣ်လၢအကၠီၤဖှ့လဲၣ်န့ၣ် တယံာ်ဘၣ်န့ၣ်, က့ၤအဲၣ်လိာ်သးလီၤ ကသးဝံၣ်ဒီးတၢ်ဘျီ ဖူလဲၣ်ဖူသူလိာ်သးတလီၤ. သုမ့ၢ်တနာ်ယၤဘၣ်ခိးကွၢ်, အဘၣ်လဲၣ် ကၠီၤဖှ့လဲၣ်န့ၣ်အိၣ်ဒီးကသံၣ်, ဘၣ်မနုၤအဃိသးလၢကၠီၤဖှ့လဲၣ်အမါတဂၤဝဲန့ၣ်န့ၣ် အသးလၢာ်ကၠီၤဖှ့လဲၣ်တန့ၢ်ဘၣ်လဲၣ်. ကၠီၤဖှ့လဲၣ်န့ၣ် အိၣ်ပာ်လၢကသံၣ် အမၤပာ်အမါလၢကသံၣ်ဝံၤလံ. ပှၤဟံးပှၤမါလၢသီ ပှၤဟးပှ့ၤမၤပိာ်မုၣ် ပှၤဟံးအမါလၢသီခံဆီသၢဆီနာ်က့ ပှၤက့ၤတူၢ်လိာ်အဝၤ, ဘၣ်ဝဲလဲၣ် ခီဖျိလၢကၠီၤဖှ့လဲၣ်အတၢ်ကတိၤအဃိ ပှၤပိာ်ခွါတဂၤတဲတၢ်မုာ်တဲတၢ်သ့န့ၣ်, နသးလီၤချ့မး, နသးလီၤချ့မး, ဒ်သိးဒီးလၢနတဲလၢအပူၤကွံာ်န့ၣ်, နသ့ၣ်ညါခံဘျီသၢဘျီနခွဲးလိာ်, တၢ်တဘျီညါနတခွဲးလိာ်ဘၣ်. အခီပညီန့ၣ် လၢအပူၤကွံာ်နာ်က့ တၢ်ဂ့ၢ်လၢကဲထီၣ်သးလၢအက့ၤအိၣ်လၢအမါနာ်က့ နသ့ၣ်ညါအိၣ်, လၢအဟးက့ၤဆီၣ်ကဒါနၤဘျီဒ်န့ၣ် နနၢ်လီၤဘျးဒီး လၢတၢ်ဂ့ၢ်မနုၤလဲၣ်. ကဲသိးဒီးနကဲ, ကဲသိးဒီးဝဲဒၣ်ပထံၣ်ဘၣ်ဒၣ်နကဲပိာ်မုၣ်တဂၤန့ၣ်, နကဲပိာ်မုၣ်တဂၤလၢအသးချ့, နကဲပိာ်မုၣ်တဂၤလၢအသူၣ်ဒိၣ်သးဖျိး, နကဲပိာ်မုၣ်တဂၤလၢအဝဲဒၣ်ခွဲးလိာ်တၢ်တသ့ဘၣ်, နၢ်ပၢၢ်တၢ်တသ့ဘၣ်တဂၤ လၢကၠီၤဖှ့လဲၣ်တဂၤမး ခံဘျီဘျီသၢဘျီဘျီနခွဲးလိာ်ကဲန့ၣ်, ဟဲက့ၤတဲတၢ်နၤတဘျီဘၣ်တဘျီနနၢ်ဘျးန့ၣ်, ကၠီၤဖှ့လဲၣ်န့ၣ် အကသံၣ်မ့ၢ်တအိၣ်ဘၣ်န့ၣ်, နနၢ်ဘျးတသ့ဘၣ်ယတဲနၤ. နဝၤလၢအပူၤကွံာ်သ့ၣ်တဖၣ်န့ၣ်, နခွဲးလိာ်အပှဲၤဘျီလဲၣ်, တဘျီမးနတခွဲးလိာ်ဘၣ်မ့ၢ်ယၤ. အဝဲအဲၣ်ဘၢနၤဒီးနတဝံၤလီၤမ့ၢ်ယၤ. အဃိန့ၣ် ယတဲနၤဆၢတိၢ်, တၢ်လၢဆၢတိၢ်န့ၣ် အခံမ့ၢ်ဖျိန့ၣ်မး ပှၤဆူတမုာ်လၢၤဘၣ်, ပှၤဘၣ်သးဆီတလဲအီၤ. သ့ၣ်ညါ, ဘၣ်မနုၤလၢယတဲဒ်န့ၣ်လဲၣ်, ဆၢတိၢ်, ယသ့ၣ်ညါ, နၤန့ၣ် တၢ်ဂၢၢ်တၢ်ကျၢၤလၢနၤတအိၣ်ဘၣ်, နဒဲးဘး, နတဲလၢဟိထဲ ဃဲသကဲဃဲသဲမုၣ်ဟိထဲဆါလီၤအသး, ဟိထဲအိၣ်လၢဟံၣ်ဖိဃီဖိပျီၤပျီၤရွှင်ရွှင်လီၤ. ဟိထဲလိၣ်မၤနီတမံၤဘၣ်. မုၢ်ဝါထီၣ်ဟိထဲတလိၣ်, မုၢ်ဝါထီၣ်ဟိထဲတလိၣ်ဘိၣ်ထီၣ်မ့ၤဘၣ်. မုၢ်ဟါလီၤဟိထဲတလိၣ်ဖီမ့ၤဘၣ်. ဟိထဲမၤတၢ်မၤဟးက့ၤဆ့ၣ်နီၤတဲတၢ်ကစီၣ်ဟိထဲမံ, ဟိထဲမၤတၢ်မၤဆ့ၣ်နီၤတဲတၢ်ကစီၣ်ဟိထဲမံလီၤ. သ့ၣ်ညါ အဃိသတးန့ၣ် ကဲသိးဒီးဟိထဲ စွဲစီၤမုၣ်န့ၣ်မး, နလူၤအခီၣ်ဒ့တဘိမးတန့ၢ်ဘၣ်. သ့ၣ်ညါ, ပိာ်မုၣ်တဂၤလၢ ပိာ်မုၣ်တဂၤလၢနတဲလၢဟးဆါလီၤအသးလၢကီၢ်အမဲရကၤအပူၤ, ကညီမုၣ်လၢဆါလီၤအသးလၢကီၢ်အမဲရကၤအပူၤ တတၢတဂၤန့ၣ် စကဲမူမ့ၢ်ယၤနတဲ, တချုးနၤဒံးဘၣ်. သ့ၣ်ညါ ဒိးကလီကွၢ်ကလီ ဒိးကလီကွၢ်ကလီ ဒိးကလီကွၢ်ကလီန့ၣ် တၢ်တဒူၣ်န့ၣ် အလုၢ်အပှ့ၤတအိၣ်ဘၣ်. ယဆၢမုၢ်လၢ်လၢ နကဒိးန့ၢ်ဘၣ်ဝဲဒၣ် တၢ်မၤလိဖးဒိၣ်တခါလၢနတၢ်ပာ်ထီၣ်ထီလီၤနသးမး. ဖဲလဲၣ် နဖံကံၤဧါ, ဖဲလဲၣ် နထိးတဂီၤန့ၣ် တဟဲဂီၤလီၤခိၣ်လၢ social media အပူၤလီၤ. လၢတဲလၢ နီၢ်စကဲမူ နၤတဂၤန့ၣ်ဒီး နအိၣ်လၢကီၢ်အမဲရကၤန့ၣ် နမၤနဘၣ်တုၤလၢပတီၢ်လၢနဘၣ်ဆါလီၤအီၣ်နသးညါ, ယကတဲက့ၤန family တဒူၣ်န့ၣ်ကဲအံၤ စကဲမူဆါလီၤအီၣ်သးဂ့ၤ တဆါလီၤအီၣ်သးဂ့ၤ သုတဲဟးဂီၤလဲၣ်လဲၣ်လီၤ. ယတၢ်အိၣ်မူပူၤ တစိၤလၢယသး ယကသ့ၣ်ညါလီၤသးလၢကဆါလီၤအီၣ်သးတအိၣ်နီတဘျီဘျီဘၣ်. သ့ၣ်ညါ ဝံၤန့ၣ် ဖဲလဲၣ် အဝဲနီၢ်ဆၢတိၢ်အဒ့မုၣ်ဧါ အနီၢ်ဧါတဒူၣ်န့ၣ် ယကက့ၤဃ့ဝံသးစူၤကဒါသု, တလိၣ်ဘါထုကဖၣ်တၢ်လၢယဂီၢ်ဘၣ်. ဘါထုကဖၣ်တၢ်ဖဲလၢနီၢ်ဆၢၣ်တိၣ်အဂီၢ်န့ၣ်, ဒ်သိးဒီးလၢခံလၢလာ် ဟံးပှၤဖိဟံးပှၤဝၤလၢၤတဂ့ၤ, ဒ်သိးဒီးလၢခံလၢလာ် ပှၤဟံၣ်ဖိဃီဖိသ့ၣ်တဖၣ် တဘၣ်လိၣ်အဲၣ်ခူသူၣ်အဲၣ်ခူလ့ၤလိာ်သးလၢၤတဂ့ၤန့ၣ်, ဃ့ဘါထုကဖၣ်တၢ်လၢနီၢ်ဆၢၣ်တိၣ်အဂီၢ်န့ၣ်, နဝၤ သုတဲလၢသုဘၣ်ဃ့ဘါထုကဖၣ်လၢ scammer အဂီၢ်မ့ၢ်ဧါ. တလိၣ်ဃ့ဘါထုကဖၣ်တၢ်လၢ scammer အဂီၢ်ဘၣ်. ကွၢ်ယမဲာ်သၣ်အံၤ, ပှၤဆါလီၤသးဖိဧါ. ကိးနံၤဒဲးကိးနၤဒဲး ယဖံးယမၤ, စးထီၣ်လၢယဟဲကီၢ်ချၢ ယဖံးယမၤ 17 နံၣ်အတီၢ်ပူၤ ယတအိၣ်ဘှံးနီတသီဘၣ်. ယဖိအိၣ်ဝံၤဒၣ်လဲာ်န့ၣ် ယဖိအိၣ်ဝံၤတလါန့ၣ် ယလဲၤတၢ်မၤလီၤယၤအံၤ, နသ့ၣ်ညါ ခံဆါတဘျါဒံးဘၣ်မးလဲၤတၢ်မၤလီၤ. တဆ့ၣ်နီၤအီၣ်ပဒိၣ်စ့နီတသီနီတလါဘၣ်. ဝံၤန့ၣ် ပှၤကါအိၣ်ယပှ့ၤကါန့ၣ်လီၤ. ပှၤဟံၣ်အိၣ်ယပှ့ၤဟံၣ်န့ၣ်လီၤ. နသ့ၣ်ညါ အဃိသတးန့ၣ် ဒ်သိးဒီးသုတဲတရီတပါယၤလၢသုဟံၣ်ပူၤဒီတဖျၢၣ်န့ၣ်, လၢသုကွၢ်လီၤလၢ social media အပူၤ သုတဲယၤန့ၣ် လၢသုတသ့ၣ်ညါယဂ့ၢ်ဘၣ် သုတဲဟးဂီၤယၤဝံၤန့ၣ်, သုန့ၢ်တၢ်ဂီၤတဘ့ၣ်ဝံၤန့ၣ် သုဟးကွဲးတရီတပါထီၣ်ယၤလၢယဆါလီၤအီၣ်သးလၢ hotel ပူၤဒ်အံၤဒ်နုၤန့ၣ် က့ၤဟံးန့ၢ်ကဒါတၢ်သ့ၣ်တဖၣ်န့ၣ်ဝံၤ ဟံးန့ၢ်က့ၤလၢတၢ်သိၣ်လိလၢသုတဲပှၤညီစုတဘိန့ၣ် ပှၤတဲကဒါသုစုယဲၢ်ဘိန့ၣ် တၢ်ဝဲန့ၣ်လီၤ. တၢ်ဒဲးဘးန့ၣ် တၢ်လၢ ဒူလၢခိၣ်အံၤန့ၣ် အဂိၢ်န့ၣ် တၢ်လၢနဂိၢ်န့ၣ် နပဝးတကူဘၣ်. နလဲၤနဂိၢ်လဲၤတဲာ်တဲာ် နသ့ၣ်ညါ နဖီထိၣ်ကံၣ် family စကဲမူကတဲသု ယတဲလၢနီၢ်ဆၢၣ်တိၣ်ဟံးပှၤဝၤန့ၣ် သုကနၣ်တမုာ်ဘၣ်. သုတဲလၢကၠီၤဖှ့လဲၣ်န့ၣ် အိၣ်အ့စ့လၢ အဝဲရှင်းရှင်းလင်းလင်းလၢအမါ, ယသ့ၣ်ညါ တၢ်လၢကၠီၤဖှ့လဲၣ်န့ၣ် တအိၣ်ရှင်းလၢအမါနီတဘျီဘျီဘၣ်. တၢ်လၢကၠီၤဖှ့လဲၣ်န့ၣ် တရှင်းလၢအမါနီတဘျီဘျီဘၣ်. အိၣ်ဒီးတၢ်လၢယထံၣ်ဘၣ်လၢယမဲာ်လီၤ. ပှၤပိာ်မုၣ်တနီၤဒ်သိးကၠီၤဖှ့လဲၣ်အမါန့ၣ် ယထံၣ်ဘၣ်လၢယမဲာ်, မုၢ်ဂၤတဂၤန့ၣ် အဝၤအမါ အဝၤန့ၣ် ဟးအဲၣ်ဘၢအီၤ ဟံးအမါလၢသီ, အတၢ်ဟးက့ၤအိၣ်ဝဲတူၢ်လိာ်, ဘၣ်မနုၤအဃိသးလဲၣ်, တဲဒၣ်လၢအကဲဝဲအဖိပၢ်အဃိန့ၣ်, တူၢ်လိာ်, အကစၢ်ဒုးထံဝၤလၢသီဘၣ်, အဝၤဟးက့ၤတူၢ်လိာ်, အဝၤလဲၤအဲၣ်ပိာ်မုၣ်ဃၣ်ဃၢၤတူၢ်လိာ်လီၤ. ကဲကဲန့ၣ်တစၢ် အအံၤနသုကစၢ်ဒီပုၢ်ဝဲၢ်မုၣ်တဲဖျါထီၣ်လီၤမ့ၢ်ဧါ. ဝံၤန့ၣ်အတူၢ်ဝဲပှဲၤဘျီလံမး, အဝဲတဲဖျါထီၣ်ဝဲလဲၣ်. ပှၤနီၣ်ဝ့သ့ၣ်ညါဒီတဝ့ၢ် ဟံးပှၤဝၤ, တၢ်လၢကီၢ်ရ့ၣ်ဒ့ဒ့မုၣ်ကဟဲ တၢ်လၢယၤအံၤန့ၣ် ကွၢ်ယၤ, ယၤယၤအံၤတလီၢ်ကီၢ်ဟံးပှၤ, နဟံးပှၤဝၤဒီးကကဲဖျါထီၣ် ဟီၣ်ခိၣ်ဒီတဖျၢၣ် နကစၢ်ပာ်ဖျါထီၣ်လီၤန့ၣ် ဘၣ်သ့ၣ်သ့ၣ်နကက နမ့ၢ်ကိးကစုဘၣ်ဖုးလၢတၢ်ကဆူးဖိလၢနတဲလၢ ယၤလၢကၠီၤဖှ့လဲၣ်လီၤဖးလံ, ယၤလၢကၠီၤဖှ့လဲၣ်တဘၣ်ဆဲးလၢၤဘၣ်. နမ့ၢ်တဲယဲနနာ်က့န့ၣ် မရၤမးတသ့ၣ်ညါဘၣ်. နကစၢ်လီၤတဲ, ယတဟံးပှၤ, နတဟံးပှၤဝၤ ပှၤက့ၤလၢပှၤမါ ပှၤမါသးပှၢ်အိၣ်ဘၣ်မနုၤအဃိသးလဲၣ်. နီၢ်ဟိထဲကတဲနၤ လၢနကိးလၢနီၢ်ဟိထဲဃဲသဲမုၣ်ကသ့ၣ်ယီၤမိၢ်ကတဲနၤ, ကသ့ၣ်ယီၤမိၢ်န့ၣ် တၢ်အိၣ်မူပူၤတဟးမၤလီၤဖးဘၣ်ပှၤဟံၣ်ဖိဃီဖိနီတဖျၢၣ်ဖျၢၣ်ဒံးဘၣ်. နီၢ်ဟိထဲနာ်က့လၢဒ်သိးဒီးနသုတဲ သုတဲဟးဂီၤ သုကွဲးဟးဂီၤလၢဆါလီၤသးနာ်က့ တလဲၤဆါလီၤဘၣ်သးနီတကၠိၢ်ဒံးဘၣ်. သ့ၣ်ညါ, အလုၢ်အပှ့ၤဒိၣ်န့ၢ်နၤဒံး. တၢ်လၢဟိထဲန့ၣ် စးထီၣ်လၢနီၢ်ဆံးခါတုၤလၢဒိၣ်ထီၣ်ခဲခဲန့ၣ် ဟိထဲဆၢထၢၣ်လၢကစၢ်ခီလီၤ. အဘၣ်လံ. အအံၤ ယဝၤပာ် ယဝၤတတၢတဂၤလၢယပီန့ၣ် လၢယၤလီၤဖးန့ၣ် ယဖိမုၣ်န့ၣ် န့ၢ်တနံၣ်လၢ 2 လါလီၤ. ယတပာ်ပတုာ်ယတၢ်ဖံးတၢ်မၤဘၣ်. ယဖိန့ၣ် ယကစၢ်ကွၢ်မုၢ်နၤခီ မုၢ်ဆါခီန့ၣ် ယလဲၤတၢ်မၤန့ၣ် အိၣ်လၢယမိၢ် မ့မ့ၢ်အိၣ်လၢယနီၢ်, ယလဲၤယဲယဲန့ၣ်လီၤ. ဝံၤန့ၣ်အိၣ်လၢယဖံ, ယငါဝဲညီတလါန့ၣ် လွံၢ်ပီၢ်, ဖဲန့ၣ်ခါမးန့ၣ် ယမၤတၢ်မၤတလါန့ၣ် န့ၢ်တမၢဃုပီၢ်, ယလဲၤလွံၢ်ပီၢ် ယငါယဖိတလါန့ၣ်, ယငါယဖိတလါန့ၣ် လွံၢ်ပီၢ်, န့ၣ်ဃိးပီၢ်လံ. ယန့ၢ်စ့တလါမးတမၢဃုပီၢ်လီၤ. ဝံၤန့ၣ် နဆိကမိၣ်န့ၣ် ယဝၤန့ၣ် ယညါ ယဖိဆံးဆံးဖိအိၣ်တနံၣ်ဘျဲၣ် တနံၣ်လၢ 2 လါ, နဆိကမိၣ်န့ၣ် ယကဘါလီၤယဝၤလၢ ပာ်တ့ၢ်ယၤတဂ့ၤ ယဖိဆံးန့ၣ် တအိၣ်ဘၣ်. အဘၣ်လဲၣ် ယဆၢထၢၣ်လံာ်လၢယကစၢ်ခီၣ် လၢယနီၢ်ဆံးခါတုၤလၢခဲခဲအံၤအဃိန့ၣ်, တၢ်လၢ independent woman န့ၣ် ပှၤ compete တန့ၢ်ဘၣ်. သ့ၣ်ညါ, ဝၤအိၣ်ဂ့ၤတအိၣ်ဂ့ၤ ဆၢထၢၣ်လၢကစၢ်ခီၣ်န့ၣ် ဝံၤန့ၣ် ယကါပှ့ၤ, ယကါအံၤ စူၢ်တၢ်သၢပီၢ်ဘျဲၣ်, ဖဲန့ၣ်စ့လၢစါလံလဲၣ်, တ မၢတပီၢ်, ယက့န့ၣ် ပိၢ်က့ၤယဲၢ်ပီၢ်လီၤ. ယ phone လဲ 40, ယ internet လဲ, တလါတလါန့ၣ် ယက့တဘၣ်တပိၢ်ဘၣ်. ဘၣ်ဆၣ်သနာ်က့ ယတအီပဒိၣ်က့ဘၣ်. ယတဆ့ၣ်နီၤအီပဒိၣ်ကဲသိးမုၣ်ကမဲတဂၤဘၣ်. ယမၤတၢ်ထီဘိလီၤ. အဃိန့ၣ် နသု family န့ၣ် မ်သုဟးထံၣ်ဆံးဝဲဒၣ်ပှၤညီ, နသုဟး judge ပှၤညီလၢ နသုကစၢ်တသ့ၣ်ညါလီၤသုတၢ်အိၣ်မူဘၣ်. န family န့ၣ် နသုတဲသုဒီပုၢ်အိၣ်ခွံဂၤ, တၢတုၤလၢအကသဒါ, နဟါ, တၢ်လဲၤခီဖျိမ့ၢ်အိၣ်လၢပိာ်ခွါမ့ၢ်အါန့ၢ်ယၤနာ်က့န့ၣ်, တၢ်လဲၤခီဖျိလၢတၢ်ဖံးတၢ်မၤ, တၢ်သ့ၣ်ညါနၢ်ပၢၢ်, အဝဲဒၣ် ဟဲ compete လၢယၤနီတဂၤတဂ့ၤ. သုမဲာ်သၣ်တဒုတဒုန့ၣ်မး, လီၤဂာ်ကဲသိးဒီးလၢယတဲလၢ တၢ်သူတွံၢ်ခံ, ထိးဖိ, ထိးဝါ, တၢ်လၢထိးဝါန့ၣ် အတၢ်သ့ၣ်ညါတအိၣ်ထဲသိးဒီးထိးကဟံးဘၣ်. သုန့ၣ် သု family န့ၣ် တၢ်သ့ၣ်ညါအိၣ်တထဲန့ၣ်လီၤမး. အန့ၣ်န့ၣ် သုတဲယၤလၢ ဖဲလၢ နၤလၢကၠီၤဖိလဲအစံးပျ့ၤတခါဒီး နပာ်ဒိၣ်ပာ်ထီလီၤနသးလဲၤလိာ်မး, နဆိကမိၣ်လၢကၠီၤဖိလဲကဟံးနၤ, ယတဲနၤဝံၤလံမ့ၢ်ဧါ. ကၠီၤဖိလဲန့ၣ် တဟံးနၤဘၣ်. ပိာ်မုၣ်လၢကၠီၤဖိလဲဟးဟံးဘၣ်သ့ၣ်တဖၣ်န့ၣ် အဂ့ၤန့ၢ်နၤကိးဂၤဒဲးလီၤ. ကၠီၤဖိလဲအမါသးပှၢ်န့ၣ် ဘၣ်မနုၤဃိလၢသးလၢကၠီၤဖိလဲလဲၤလၢနၤတန့ၢ်ဘၣ်န့ၣ် နသ့ၣ်ညါ. ကၠီၤဖိလဲအမါသးပှၢ်အဟံၣ်န့ၣ် နလဲၤထီၣ်ယီၢ်ဝဲ နလဲၤထီၣ်ယီၢ်ပၠးစါ, တၢ်ကမှံတစဲးနထံၣ်ဘၣ်. အီၣ်မ့ၤခူခိၣ်န့ၣ်, မ့ၤဖှံတဖျၢၣ်နတထံၣ်ဘၣ်. ဟံၣ်န့ၣ်ရှဲတရှဲန့ၣ်, ပှၤဟံၣ်လၢအရှဲသိးကၠီၤဖိလဲအမါန့ၣ်မး, အမါသးပှၢ်န့ၣ် တအိၣ်ဘၣ်. အဃိန့ၣ် နယီၢ်ပှၤမါသးပှၢ်ခီၣ်လီၢ်တတုၤဘၣ်အဃိန့ၣ် ပှၤတလီကီနၤဘၣ် နသ့ၣ်ညါ. အအံၤန့ၣ် နဟီၣ်ယၤလၢမဲာ်ထံမဲာ်နိလၢ social media ခိၣ်, နတဲတရီတပါပၠးယၤ, နပှၤကွဲးတရီတပါန့ၢ်နၤတၢ်ဂီၤဝံၤလၢ ပှၤလဲၤဆှၢန့ၢ်နၤဝံၤလၢနဖိးလီၤပၠးလၢန Facebook ပူၤ, နဆိကမိၣ်န့ၣ်ယမဲာ်ကဆှးန့ၣ်, နဆိကမိၣ်န့ၣ်ယကခဲန့ၣ်, တၢ်တဲလၢတၢ်ကွဲးတရီတပါ တၢ်တဲလၢနတဲယဂ့ၢ်ယကျိၤဒ်န့ၣ် တဘၣ်နီတခါခါဘၣ်အဃိန့ၣ် ယတခဲဘၣ်. တဲနၤနီၢ်ဆၢတိၢ်, ယတဲပလီၢ်နၤထီဘိလီၤ ဘၣ်မနုၤအဃိ ကၠီၤဖိလဲအဂ့ၢ်ယသ့ၣ်ညါအဃိန့ၣ်, ပှၤဟဲတဲပှၤနာ်က့ တမ့ၢ်လၢပှၤတဲပှၤလၢပှၤအဂၤဘၣ်. ဒီးနဒီပုၢ်ဝဲၢ်တဒူၣ်န့ၣ်နာ်က့ အီပီ ပဒ့မုၣ်တဂၤ ပနီတဂၤ ပှၤတဲတဘၢၣ်ဘၢၣ်အံၤ, ပကဃုသ့ၣ်ညါန့ၢ်တၢ်ဝဲလၢအဂီၢ် တမ့ၢ်ဘၣ်, ဆီၣ်ထွဲပၠးလၢဟံးပှၤဝၤခီဒံး, ဆိကမိၣ်ပၠးသု. နကယီၢ် hotel ခီၣ်လီၢ်တခါန့ၣ် အဆၢတိၢ်, နကဘၣ်မၤ exercise ဖးအါဒံး, နကဘၣ်မၤ exercise နကဘၣ်မၤထီထီၣ်နယီၢ်ဒ့ နကဘၣ်မၤထီထီၣ်နခီၣ်ဒံး. ဝံၤန့ၣ်မး, နၤန့ၣ် နမ့ၢ်လီၢ်ကီတၢ်လဲၤထီၣ်လဲၤထီလၢနတၢ်အိၣ်မူအပူၤန့ၣ်မး, နဟဲလၢထံချၢကီၢ်ချၢအနံၣ်ပှဲၤပှဲၤအံၤန့ၣ်, နမ့ၢ်တဖံးတမၤဘၣ်နာ်က့, နကြၢးထီၣ်ကၠိ, နကြၢးဟူးဂဲၤလၢတၢ်ဃၣ်ဃၢၤထံကၠိမး, ဝဲအံၤတၢ်တမံၤနတကျၢၤဘၣ်. စံၣ်လီၤဒီးဟးလၢခီၣ် တမ့ၢ်လၢလၢနၤန့ၣ် နဟးလၢခီၣ်လၢ အဝဲဒၣ် နဘၣ်သးဟး free လၢခီၣ်တမ့ၢ်ဘၣ်, နနီၣ်ကါတဘၣ်ဘၣ်, နလဲၤစ့တအိၣ်ဘၣ်, နပှ့ၤကါတန့ၢ်ဘၣ်ကီ, အဘၣ်လဲၣ်မနုၤလဲၣ်နသ့ၣ်ညါ. ပှၤကညီကဲသိးဒီးနၤသ့ၣ်န့ၣ် ဟးလၢပှၤထံပှၤကီၢ်နာ်က့, တမ့ၢ်လၢလဲၤထီၣ်လဲၤထီသ့ဘၣ်. ကကွၢ်လိဝဲဒၣ် ပှၤကညီအိၣ်လၢထံဂၤကီၢ်ဂၤ, ပိာ်မုၣ်မၤတၢ် ပိာ်ခွါမၤတၢ်, အီၤ, ပှၤတဂၤန့ၣ် မၤဒ်န့ၣ်သ့ ယမၤကသ့ လၢနသးပူၤတအိၣ်ဘၣ်အဃိန့ၣ် ဖဲလီၤ, ထိးတကရၢန့ၣ်, ဟိထဲ, သုဘၣ်သးဂီၤလီၤခိၣ်ခဲမုၢ်ဆ့ၣ်ဒီဒူၣ်ဧါ, ဂီၤလီၤ, ဂီၤလီၤ, ဟိထဲတပျံၤသုဘၣ်. ဟိထဲအိၣ်လၢမိသားစု ပျော်ပျော်ရွှင်ရွှင် ခဲခဲ. တဲနၤ, ဟိထဲန့ၣ်ဧါ, နသုမၤပိာ်အခံမ့ၢ်တဘၣ်န့ၣ် မၤတဂ့ၤ. သုမၤပိာ်အခံကဲသိးဒီးချံးထံဧါ, အဝဲဒၣ် ချံးကဲဒီးချံးတဘၣ်ဒီးချံး ချံးလီၤတဲာ်သံအမဲာ်ချံးန့ၣ်, အအံၤသုတဲဟိဟးဂီၤဟိထဲလဲလိာ်မ့ၢ်ဧါ, ဆါလီၤသးလၢဟိထဲပူၤ. ဝံၤန့ၣ်ပှၤ NCA တဖုန့ၣ် ပာ်ဖှိၣ်သး လွံၢ်ဂၤယဲၢ်ဂၤဃုဂၤမ့ၢ်ဧါ. ဟိုထဲတခဲဘၣ်. ခီဖျိနကွၢ်လၢနီၢ်ဟိုထဲအဃိန့ၣ် ကကိးလီၤသးလၢနီၢ်ဟိုထဲလီၤ. ဟိုထဲတခဲဘၣ်. You say your ex is come back. ပ ex come back ဝဲ. ပဝၤဖီန့ၣ် ပတၢ်ကကဲ, ပမါန့ၣ်ဘၣ်တဲတၢ်ကစီၣ်. အဃိန့ၣ် ယၤအံၤ ယတမ့ၢ်ပိာ်မုၣ်လၢဟံးပှၤဖိဟံးပှၤဝၤဘၣ်. ဟံးဝံၤလံဒီး ဟံးထီၣ်ဖိတဂၤလံဒီး, ဟံးထီၣ်ဖိတဂၤလံ မ့ၢ်တသ့ၣ်ညါသးလၢဟံးပှၤဝၤဒံးဘၣ်ဘျီ နၤနဖးနးလံသု. တၢ်သးဝဲကညီအသိးနၤန့ၣ် ယဆိကမိၣ်လၢအမဲာ်ထံအိၣ်ဘၣ်. နမဲာ်ထံအိၣ်ယံၤမး, နညၣ်န့ၢ်ယၤဒံးမးန့ၣ်. ယၤန့ၣ်လၢပိာ်ခွါအဃိန့ၣ်, ယမဲာ်ထံတိၢ်တလီၤနီတဘျီဘျီဘၣ်. အဘၣ်လဲၣ်, ဝဲဒၣ်ပတၢ်အဲၣ်န့ၣ်မး ပတအဲၣ်ပိၢ်တၢ်ဘၣ်တဧါ. ပအဲၣ်ဖဲအကစၢ် level အိၣ်ပတီၢ်လီၤတဧါ. ပတမီၤစဲးယံၤဘၣ်. ပ level ပအဲၣ် level 20 န့ၣ် ပဟ့ၣ်လီၤ 20 လီၤ. ပအဲၣ် level 50 န့ၣ် ပဟ့ၣ်လီၤ 50 လီၤ. ပတဟ့ၣ်လီၤ 120% ဘၣ်. သ့ၣ်ညါ နက ပိာ်မုၣ်တဂၤလၢလၢဟံး အဝဲဒၣ် five star hotel, five star hotel ဝဲသ့ၣ်နီၣ် hotel အပှ့ၤဒိၣ်ဒီး five star hotel လဲၣ်လဲၣ်လီၤ. ကတဲနၤ ယတသ့ၣ်ညါလၢကၠီၤဖုလဲန့ၣ်အိၣ်လၢအမါဘၣ်. Hotel တဲနၤကိးနံၤဒဲးကိးနၤဒဲး, hotel တဲလၢနဟံးပှၤ နကဲပှၤမါဖိသၣ်, hotel တဲနၤလၢနဟံးပှၤဝၤ, နတကနၣ် hotel. နဝၤတတၢတဂၤဒီးဟံးအမါလၢသီ, နဝၤခံဂၤတဂၤအဲၣ်ဘၢနၤ, သၢဂၤတဂၤလၢနတဲလၢနဝၤန့ၣ်ဒီးနကဲပှၤဝၤ. အဃိသတးန့ၣ် ယအဲၣ်ဒိးရှဲထီၣ်ဘၣ်သးတၢ်ထုကဖၣ်န့ၣ်လၢ နီၢ်ဆၢၣ်တိၣ်အ family လၢ ကဃ့ဘါထုကဖၣ်တၢ်လၢယဂီၢ်န့ၣ် တလိၣ်ဃ့ဘၣ်. ဃ့ဖဲနီၢ်ဆၢၣ်တိၣ်အဂီၢ်န့ၣ်, ကဲသိးဒီးပိာ်ခွါလၢခါဆူညါကဟဲလီၤလၢအတၢ်အိၣ်မူအပူၤန့ၣ်, ကဲဒ်သိးဒီးကမ့ၢ်ဒၣ်ပိာ်ခွါလၢအသဘျ့, ပိာ်ခွါလၢကဟုကယာ်အီၤ ဒ်သိးဒီးအတဲဒၣ်အလိၣ်ဘၣ်ဝဲဒၣ်တၢ်အဲၣ်ကဟုကယာ်န့ၣ် က့ၤဃ့ဘါထုကဖၣ်န့ၣ်ဖဲလၢနသုကစၢ်ဟံၣ်ဖိဃီဖိအကျါန့ၣ် ဃ့ဘါထုကဖၣ်တၢ်လၢယဂီၢ်တဂ့ၤ. ယဲယၤန့ၣ် ယမၤတၢ်ဂ့ၤထံၣ်တၢ်ဂ့ၤလီၤ. တၢ်ဆိၣ်ဂ့ၤဘၣ်ယၤ 24 နၣ်ရံၣ်. နီၢ်ဆၢၣ်တိၣ်အနီၢ်ဧါ, လၢဆှၢလီၤတၢ်ထုကဖၣ်န့ၣ်, ထုကဖၣ်န့ၣ်ဒ့မုၢ်ဂီၢ်န့ၣ် ဝံသးစူၤ ဒ်သိးဒီးတမၤဟးဂီၤဘၣ်လၢပှၤဟံၣ်ဖိဃီဖိခါဆူညါဘၣ်, ဒ်သိးဒီးအတၢ်အိၣ်မူအသကဲးပဝးခံပိာ်ခွါတဂၤန့ၣ် မၢဃုသ့ၣ်ညါမ့ၢ်လီၤတံၢ်, သၢ ပိာ်ခွါလၢခံဝဲဒၣ်န့ၣ် ပှၤမ့ၢ်တဲဟူတဲသါလၢအမါသးပှၢ်မ့ၢ်ဂ့ၤ, မ့ၢ်တဲဟူတဲသါလၢပိာ်မုၣ်လၢအဂၤမ့ၢ် မၢဃုသ့ၣ်ညါလီၤတံၢ်ဝံၤမး ဟံးဒံၣ်ဟံးဖိလၢပှၤညီ ပမ့ၢ်ဘၣ်တဲနီၢ်ဆၢၣ်တိၣ်ဖးညၣ်ညါသု, ထီၣ်ဖိလီၤအညီဒီတဂၤန့ၣ် တသ့ၣ်ညါပှၤဂ့ၢ်လီၤတံၢ်ဘၣ်န့ၣ်, ယတဲနၤ ကၠီၤဖုလဲသိအီၣ်နၤ, သိအီၣ်နၤလၢသုးက့လွံၢ်ခိၣ်နၢ်အဂီၢ်, သိအီၣ်နၤလၢသုးက့ တၢ်တဲတၢ်ကစီၣ်သ့ၣ်တဖၣ် နကစၢ်တဲဖျါထီၣ်လီၤနထံၣ်ဧါ. နတဲပာ်တၢ်ကစီၣ်လၢအပူၤကွံာ်လံ, ခီဖျိလၢကၠီၤဖုလဲအဃိန့ၣ် ပှၤဟၢနပှၤနဘၣ်တူၢ်တၢ်စံးတၢ်ကတိၤလၢပှၤတဲဆါနၤ, ခီဖျိလၢနအဲၣ်အီၤ, တမ့ၢ်ပိာ်ခွါတဂၤ တမ့ၢ်လၢနအဲၣ်အီၤတတၢတဂၤအံၤ, နဝၤအိၣ်ဘၣ်ယတဂၤခံဂၤသၢဂၤ, မ့ၢ်ဧါ. နကဘၣ်အဲၣ်လီၤဆီဆီမးလၢကၠီၤဖုလဲတဂၤဝဲန့ၣ်, ယတဲနၤ ကၠီၤဖုလဲန့ၣ်အိၣ်လၢအကသံၣ် သ့ၣ်ညါ, ကၠီၤဖုလဲန့ၣ်အိၣ်လၢကသံၣ်မၤဘၣ်မဲာ်, အအံၤ, ကၠီၤဖုလဲမ့ၢ်က့ၤ နီၢ်တနွံခံနွံဧါ ခဲမုၢ်ဆ့ၣ်ဧါ ကၠီၤဖုလဲမ့ၢ်က့ၤကိးဒၣ်နၤ phone ကၠီၤဖုလဲဝံသးစူၤ ဝံသးစူၤ ဝံသးစူၤဒီးနၤ, တဲဒီးတၢ်ဒီးန့ၣ်, နနၢ်ဘျးဒီးလီၤ. နမ့ၢ်တနာ်ယၤအိၣ်ခိးကွၢ်ပၠး ပှၤကညီလၢကဲသိးဒီးကၠီၤဖုလဲသ့ၣ်န့ၣ်, ပှၤတဲဒၣ်သ့ ပှၤတဲဒၣ်မ့ၢ်တသ့ဘၣ် ပှၤမၤသးပှၢ်တဂၤန့ၣ် ပှၤပၢၤဂၤတုၤလၢမုၢ်မဆါတနံၤညါအံၤ ကန့ၢ်ဧါ. ကၠီၤဖုလဲန့ၣ်အိၣ်လၢကသံၣ်, ဆဲးကသံၣ်ဘၣ်မဲာ်, အဃိန့ၣ် တၢ်လၢကၠီၤဖုလဲန့ၣ်, ပိာ်မုၣ်အဂၤတဆံဆူဖီလာ်တကးဘၣ် အခီၣ်ထံးန့ၣ် ဆိကမိၣ်လၢကၠီၤဖုလဲအဲၣ်နၤမိၢ်မိၢ်နီၢ်နီၢ်, စကဲမူတဲနၤလၢနဟံးပှၤဝၤ, ဝံၤလီၤဒ်န့ၣ် အဖျါလၢနလဲၤလၢပှၤအိၣ် နဟဲပှၤဟဲကဒါလၢနအိၣ် နဆဲးသးဒ်သိး အဲၣ်ကွံကွံလိာ်သး အဲၣ်လိာ်သး နသုတဲပၠးလၢ အဝဲဒၣ် ယသးကဲၤသု, သုအဲၣ်လိာ်သးန့ၣ် ယသးမုာ်. နသ့ၣ်ညါ, အအံၤန့ၣ် ခီဖျိလၢနသုခံဂၤန့ၣ် ဝဲတဂၤတဃုသ့ၣ်ညါပှၤဂုၢ်ဘၣ်, ဝဲတဂၤလံၣ်အီၣ်တၢ်, ဘၣ်ဒိမတၤဂၤလီၤ, ဘၣ်ဒိဝဲနဖိန့ၣ်, နထံၣ်ဧါ. အဃိန့ၣ် နဒီပုၢ်ဝဲၢ်မုၣ်လၢအတဲယၤတဂၤ, ခံဂၤလၢတဲယၤလၢ ယကဲမိၢ်န့ၣ် မၢယအိၣ်မူမ့ၢ်ဂ့ၤမ့ၢ်ယၤ ဒ်သိးဒီးယဒ်ယဖိထံၣ်ယၤ, ဒီးတလီၤရၢၢ်လီၤစၢၢ်လၢယဃိဘၣ်န့ၣ်, တၢ်ခဲလၢာ်လၢသုတဲယၤန့ၣ်မး, က့ၤဘၣ်ကဒါဖဲလၢသုပုၢ်သုဝဲၢ်ခဲလၢာ်ခဲဆ့လီၤ. အအံၤ, ဖိပိာ်မုၣ်ခံဂၤ, ဘၣ်ကိးပၢ်ဖဲလဲၣ်တဂၤလီၤ. မၤလၢကၠီၤပလဲၤဒီး, ကၠီၤပလဲၤဟံးဒီးမၤလၢသီဒီး, အအံၤမၤလၢကၠီၤဖှ့လဲဒီးန့ၣ်ဒီးဖိတဂၤဒီး, ဝံၤလီၤဒီး, ခဲကဒီးကမၤဒီးတဂၤဒီး မ့ၢ်နဖိမုၣ်ခံဂၤန့ၣ် နကဟဲက့ၤကိးန့ၢ်အပၢ်ပှဲၤဂၤလီၤ. ဝံၤလီၤကၠီၤဖှ့လဲအဖိဂၤဒီးမး ဘၣ်က့ၤကိးဒီးပၢ်ဒီးဖီလီၤ. အဃိသတးန့ၣ် ယကတဲ နီၢ်ဖီထိၣ်ကံၣ်အ family တ family န့ၣ် ခဲလၢာ်ခဲဆ့ ပှၤဂ့ၢ်ပှၤကျိၤလၢသုမ့ၢ်တသ့ၣ်ညါဘၣ်, သုတလိၣ်တဲတရီတပါဘၣ်. ဝံၤန့ၣ် လီၤလီၤသုကတဲတရီတပါပှၤကညီတဂၤတဂၤအဂ့ၢ်အကျိၤန့ၣ်, က့ၤကွၢ်လီၤဖဲသုဟံၣ်ပူၤန့ၣ် လၢပှဲၤဧါ. လၢပှဲၤဧါ. မ့မ့ၢ် Sky Moo, နတၢ်အိၣ်မူန့ၣ် တုၤလၢနဘၣ်ဟးဆါလီၤသး Sky Moo န့ၣ် တဆါလီၤသးဘၣ်. သ့ၣ်ညါ, ထီၣ်ကဟံး, အဝဲဒၣ်တၢ်သူသွံၣ်ခံတကရၢန့ၣ်, ထီၣ် family တကရၢန့ၣ်, သ့ၣ်ညါလီၤသုသး လၢခံန့ၣ် သုကတဲ Sky Moo န့ၣ် က့ၤကွၢ်ကဒါဖဲလၢ နသု family န့ၣ် နၢ်ဟူဧါ, pig family. သုမဲာ်သၣ်တဂၤဂၤန့ၣ်မးန့ၣ်, လၢကတဲပယၤလၢ နတဲလီၤဘၣ်တၢ်လၢလဲၤခိၣ်လၢနထူနၤခါဘၣ်တဘျီ, သုဝဲသုဟူပယဝဲနၤခါမး. သုမ့ၢ်သးက့ၤယၤလၢဟူနၤခါဆဲးဃံဆဲးလၤ သုကစၢ်ဟူဘၣ်မး, ကကွၢ်ပယစှၤဒံး. တၢ်လၢပှၤတနၤခါမ့ၢ်နဟူမ့ၢ်သ့ဒ်နကဂ့ၤယၤသ့နီၤ, နဟူမ့ၢ်တသ့ဘၣ်မ့ၢ် ခဲခဲန့ၣ် ပတဲနသုလၢလီၤတၢ်သူဒံးလီၤ. ဟူတသ့ဘၣ်မ့ၢ်ကဘၣ်လီၤယုာ် ယကတဲနၤ, ယကတဲသုဟံၣ်ဖိဃီဖိဒူၣ်န့ၣ်ခဲလၢာ်လီၤ. ဘၣ်သးဟဲစါ Sky Moo ဧါ, ကိးန့ၢ်ဝဲ Netherlands ကီၢ်ဒီတဘ့ၣ်န့ၣ်, ကဲသိးဒီးလၢနသု one family န့ၣ် လၢယဂီၢ်န့ၣ်မး nothing. သ့ၣ်ညါ, ယအံၤတဟံးဘၣ်ဖိပှၤဝၤဘၣ်, ယတၢ်အိၣ်မူယကဲပိာ်မုၣ်ယဲၢ်န့ၣ်ဘၣ်, တကဲပိာ်မုၣ်ယဲၢ်န့ၣ်လီၤ. ထီၣ်ဖိဒီတဂၤညါဒီး မၤသးလီၤအံၤ, တုၤလၢနီၢ်ဟိးထဲဘၣ်သိၣ်နၤန့ၣ် အခီပညီနနာ်န့ၢ်နီၢ်ဟိးထဲဒံးမး. အဃိန့ၣ် message လၢ အဝဲဒၣ်နီၢ်ဆၢတိၣ် family လိၤလိၤန့ၣ် အခီၣ်ထံးန့ၣ် ပှၢ် ဟးအဲၣ် ဘီဒ်န့ၣ်အိၣ်ဒံးတဂၤဒံး, အဝဲဒၣ်တၢ်သူသွံၣ်ခံတဒုလၢအနးကတၢၢ်တဂၤန့ၣ်, အ Facebook မံၤလၢဆၣ်နူဧါ မတၤဒုတဂၤန့ၣ်, တဲလၢယဟးမၤသံဘၣ်ညီကွၢ် Sky Moo နၤန့ၣ် ကဲ murder မတၤဒုဟးကိးယၤ, ကဲ murder ဒီးဆူၣ်ယၤသု. အိၣ်ဖျါထီၣ်လံ, အိၣ်ဖျါထီၣ်လၢ Sky Moo အဂ့ၢ်တမ့ၢ်ဘၣ်, အိၣ်ဖျါထီၣ်လၢ နီၢ်ဆၢတိၣ်အဂ့ၢ်. အဃိန့ၣ် နဘၣ်သးတဲတၢ်ကစီၣ်တဲ, ဘၣ်ဆၣ်သနာ်က့န့ၣ် နတၢ်ကစီၣ်န့ၣ် ဘၣ်မနုၤ နတၢ်ကစီၣ်န့ၣ် ကဆီတလဲသးတစဲး ယသ့ၣ်ညါ, လၢတၢ်ဂ့ၢ်မနုၤလဲၣ်န့ၣ် ခီဖျိလၢကၠီၤဖှ့လဲတဟံးနၤလၢၤဘၣ်အဃိန့ၣ် လၢညါခါနတဲတၢ်ကစီၣ်လၢတမ့ၢ်တတီဘၣ်, နတဲတၢ်ကစီၣ်လၢတဘၣ်လီၢ်ဘၣ်ဆးဘၣ်သ့ၣ်တဖၣ်န့ၣ် ခီဖျိလၢပိာ်ခွါအဃိ, ယဲယၤန့ၣ်မး ယကလဲၣ်ယကရး တပျုၢ်လၢပိာ်ခွါအဃိဘၣ်. ပှၤကညီလၢတအဲၣ်ယၤဘၣ် ယဟးအဲၣ်န့ၢ်ဆူၣ်ဘၣ်. ပိာ်ခွါလၢတအဲၣ်ယၤ တအဲၣ်န့ၢ်ဆူၣ်နီတဘျီဘျီဘၣ်. နဝဲဆၢတိၣ် သၢ ပကတဲ ဟးမၤလၢဃၣ်ဃၢၤဒုးအိၣ်မးနီၤ, နဟးမၤလၢဃၣ်ဃၢၤအိၣ်ဒီဒူၣ်မး, လၢအဖျါလၢနဝၤလၢနဟံးအီၤတတံၤဟီဒ်န့ၣ် အိၣ်ဒၣ်တတၢတဂၤ နဖိမုၣ်အပၢ်, ခံဂၤတဂၤကၠီၤပလဲး, သၢဂၤတဂၤဒီးကၠီၤဖုလဲ, ဘၣ်ဆၣ်သနာ်က့လၢဃၣ်ဃၢၤအိၣ်ဒံး ဒီဒူၣ်ဒံး န့ၣ်န့ၣ် နကယီၢ်ဃီသွါလၢယၤ, တညီဘၣ်. ဃုအါထီၣ်ဒံး, ဃုအါထီၣ်နတၢ်သ့ၣ်ညါ နတၢ်နၢ်ပၢၢ် နတၢ်သးဆး, ဒီးပှၤကညီအဒီပုၢ်ဝဲၢ်အနီၢ်အဒ့မုၣ်အထိးတကရၢန့ၣ်, သုတဲလၢယဖိမ့ၢ်ဒိၣ်ထီၣ်န့ၣ် သုယဖိကွၢ်လီၤယၤ, သိၣ်လီၤဖဲနီၢ်ဆဲၣ်တိၣ်န့ၣ်, နီၢ်ဆဲၣ်တိၣ်န့ၣ် အဖိမုၣ်အိၣ်ခံဂၤနီၤ, အဃိန့ၣ် အရ့ဒိၣ်တစဲး, အဃိန့ၣ် ဒ်သိးဒီးတကွၢ်လိဝဲဒၣ်အမိၢ်လၢဟးဟံးပှၤဖိ ဟးဟံးပှၤဝၤတဂ့ၤန့ၣ်, သိၣ်ဖဲသုဖိဒိၣ်န့ၣ် ဟဲသိၣ်စကဲမူတဂ့ၤ, စကဲမူန့ၣ် တၢ်ဂ့ၤတၢ်ဝါတၢ်အၢသ့ၣ်ညါဝဲ, တဘျီတခီၣ်န့ၣ် သ့ၣ်ညါလံတကံပမၤခီ သ့ၣ်ညါ, က့ၤသိၣ်ဖဲသုမံၤ သုသွံၣ်သုထံ သုဖိဒိၣ်န့ၣ်, ယတအဲၣ်ဒိး judge ဘၣ်သးနီၢ်ဆဲၣ်တိၣ်အဖိမုၣ်ဘၣ်. ယမ့ၢ်ဘၣ်သး judge ဘၣ်သး ယဘၣ်သးအိၣ်မူယၤသးနီၢ်ဆဲၣ်တိၣ်န့ၣ် အဖိမုၣ်န့ၣ် ယ judge ဘၣ်ဒီဒူၣ်. နကွၢ်မး, နီၢ်ဖီထိၣ်က့ၤအိၣ်မူယဲန့ၣ်ဒီး, နီၢ်ဆဲၣ်တိၣ်က့ၤအိၣ်မူဒါကဲကဲန့ၣ်ဒီး, ဘီနၤဒီပုၢ်ဝဲၢ်တဒူၣ်န့ၣ် ဆီၣ်တခူလီၤပှၤခံဒီး, ဆီၣ်တခူလီၤသးခံလၢဟးဟံးပှၤဝၤမၠိ, သုဒီပုၢ်ဝဲၢ်တဒူၣ်သုတၢ်အိၣ်မူ သု family တဒူၣ်သုတၢ်အိၣ်မူန့ၣ် နာ်န့ၢ်မးဆၣ်ဖိကီၢ်ဖိဒံး, သးတမုာ်ယၤဘၣ်န့ၣ်, ထီၣ်လၢ live ခိၣ်ကဲသိးဒီးလၢအိၣ်တဘျီန့ၣ် ဟဲဂီၤလီၤခိၣ်မ့ၢ်အါနီၤ, ဟဲဂီၤလီၤခိၣ်မ့ၢ်အါ, တၢ်သးမ့ၢ်ဂီၤလီၤလၢယ phone ဘူး ခိၣ်သၣ်ခံမ့ၢ်ဖျိးလၢအ phone မၤချၢမ့ၢ်ကတိၤကြီသ့ အိၣ်ဖျါထီၣ်လံ, အိၣ်ဖျါထီၣ်လံ. ခဲခဲအံၤန့ၣ် ယကဟဲဖးဖျါထီၣ်ဝဲဒၣ် ပကလဲၤလၢတၢ်ကစီၣ်လီၤနီၤ, ပမၤလၢ pig family တဖုန့ၣ် အဝဲဒၣ်တကဲထီၣ်လၢၤဘၣ်. တၢ်မၤသးဒီပုၢ်ဝဲၢ်ကတဲသုတမံၤနီၤ, တၢ်မၤသးဒီပုၢ်ဝဲၢ်ယကတဲသုတမံၤနီၤ, သုမ့ၢ်တနာ်ယၤဘၣ်န့ၣ်ဧါ, နီၢ်ဆၢတိၢ်န့ၣ်အသးယီၢ်စ့, ကၠီၤဖှ့လဲၣ်မ့ၢ်ဟဲက့ၤဆိးန့ၣ် ကက့ၤပိာ်ဝဲဒၣ်သ့ ဘၣ်လဲၣ်, ကၠီၤဖှ့လဲၣ်န့ၣ်အိၣ်လၢကသံၣ်, သုမ့ၢ်တနာ်ယၤဘၣ်န့ၣ် အိၣ်ခိးကွၢ်ပၠး အဃိန့ၣ် ဒီပုၢ်ဝဲၢ် ပကတဲပကလဲၤလၢတၢ်ကစီၣ်, အဘၣ်ဃးဒီးဝဲဒၣ်လၢတၢ်ဂ့ၢ်အိၣ်တခါဖါတံၢ်တဂၤ, အဝဲဒၣ်ဆှၢထီၣ်န့ၢ်ယၤတၢ် အဝဲဒၣ်လံာ်ပရၢတဘ့ၣ်မ့ၢ်နီၤ, ဘၣ်ဃးဒီးဝဲဒၣ်လၢယတဲဖျါ ဘၣ်ဃးဒီးဝဲဒၣ်လၢ အဝဲဒၣ်မူဂ့ၤသ့ဝဲဒၣ်ပှၤမီထိၣ်လၢ အဝဲဒၣ်ပှၤကမၤအီၣ်ဝဲဒၣ် တၢ်ဖံးတၢ်မၤအိၣ်တခါန့ၣ်မ့ၢ်နီၤ, ဘၣ်ဆၣ်သနာ်က့တၢ်ဖံးတၢ်မၤတခါန့ၣ် ခီဖျိ အဝဲသ့ၣ်ကမၤအီၣ်ဝဲဒၣ်န့ၣ် တီၣ်ထီၣ်ဝဲဒၣ်လၢကီၢ်ရ့ၣ် သုးရ့ၣ် ကီၢ်ရ့ၣ်မ့ၢ်မ့ၢ်နီၢ်နီၢ်လီၤ. တီၣ်ထီၣ်ဝဲနာ်က့န့ၣ် ပှၤဃ့ဝဲသ့ၣ်န့ၣ် အဝဲဒၣ်ယကဖးပၠးသုလံာ်တဘ့ၣ်နီၤ, လံာ်တဘ့ၣ်, အဝဲဒၣ်ယကဖးပၠးသုလံာ်တဘ့ၣ် တီၣ်ထီၣ်ဝဲဒၣ်တခါန့ၣ် ဟီဒ်န့ၣ် လံာ်တခါအံၤနာ်က့ ယဆှၢလၢသုးခိၣ်မူဂ့ၤအိၣ်ဝံၤလံ, ယဆှၢလၢသုးခိၣ်မူဂ့ၤအိၣ်ဝံၤလံ အဝဲကဘၣ်ဖးထီၣ်ဒီး ကဘၣ်ပဲာ်ထံနီၤဖးက့ၤဝဲဒၣ်, မ့မ့ၢ်လၢအဝဲဟံးဝဲဒၣ် ကါသ့ၣ်တဖၣ် မိၢ်ဘဲသ့ၣ်တဖၣ်န့ၣ် မ့မ့ၢ်ကမျၢၢ်တၢ်ခီဒုန့ၣ် အဝဲကဘၣ် ဟ့ၣ်လီၤက့ၤကမျၢၢ်မ့ၢ်နီၤ, ဒီးမ့မ့ၢ်လၢ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် ဘၣ်သးမၤ တဲဝဲတဘူၣ်ဘၣ် မၢမူဂ့ၤဟီဒုန့ၣ် ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် ကဘၣ်ရဲၣ်ကျဲၤက့ၤဝဲဒ်န့ၣ်. ခဲခဲအံၤန့ၣ် ပမ့ၢ်ဘၣ်တဲလၢသုးက့လွံၢ်ဟီၣ်ကဝီၤပူၤန့ၣ် တကဲလီၤသးဘၣ်သၢဖုလွံၢ်ဖုယဲၢ်ဖုဘီဒုန့ၣ် ကဲထီၣ်က့ၤကမျၢၢ်သ့ၣ်တဖၣ်တၢ်ဖံးအီၣ်မၤအီၣ်တၢ်ကီတၢ်ခဲ ယကဖးပၠးသုလံာ်တဘ့ၣ်အံၤဒီး ပကပဲာ်ထံနီၤဖးသကိး ဝံၤဒီးယအဲၣ်ဒိးလၢသုးခိၣ်မူဂ့ၤနာ်က့ နမ့ၢ်ဒိးန့ၢ်ဘၣ်လံာ်တဘ့ၣ်အံၤန့ၣ် ကတဲသကိးလၢသုးက့ခိၣ်မ့ၢ်ဂ့ၤ ကမၤဂ့ၤထီၣ်က့ၤဝဲဒၣ်အဝဲသ့ၣ်တၢ်ပၢတၢ်ပြးလၢသုးက့လွံၢ်ဟီၣ်ကဝီၤပူၤမ့ၢ်နီၤ. ခဲခဲအံၤန့ၣ် ပှၤသုးက့လွံၢ်န့ၣ် ဘၣ်ကီဘၣ်ခဲ တမ့ၢ်ထဲလၢတၢ်အီၣ်တၢ်အီ တမ့ၢ်ထဲလၢဝဲဒၣ်ဘၣ်, ဘၣ်ကီဘၣ်ခဲလၢ တၢ်ပၢတၢ်ပြးသ့ၣ်တဖၣ်အဖီခိၣ်, ဘၣ်ကီဘၣ်ခဲဝဲဒၣ်လၢ KNU ခိၣ်နၢ်သ့ၣ်တဖၣ် အတၢ်ပၢတၢ်ပြးအဖီခိၣ်နီၤ. အဃိသတးန့ၣ် ယကဖးလံာ်တဘ့ၣ်အံၤ, တၢ်လၢယၤယမ့ၢ်ဖးလံာ်န့ၣ် မၤယဲသိးဒီးလၢ ယကလုၢ်န့ၣ် မၤယဲသိးဒီးလၢယဆဲးသးမ့ၢ်နီၤ, တမ့ၢ်ဆဲးသးဘၣ်, ယဖးလံာ်သ့ယဲန့ၣ်မ့ၢ်. အဃိသတးန့ၣ် လၢညါခါ ယထီၣ်ကၠိလၢညါခါန့ၣ် အါတက့ၢ်န့ၣ် ပှၤမ့ၢ်တဲ ဖးထီၣ်န့ၢ်ယၤလံာ်တကျိၤန့ၣ်န့ၣ် အါတက့ၢ်ပှၤတဲ ပှၤမၢယၤလီၤ. တၢ်ယဖးလံာ်န့ၣ် ယကလုၢ်မုာ်မ့ၢ်နထံၣ်ဧါ. အဃိသတးန့ၣ် အဝဲဒၣ်တမ့ၢ်လၢယဖးလံာ်ယဆဲးဃံသးဘၣ်နီၤ, ယဖးလံာ်သ့ဟီ. အဃိန့ၣ် အဝဲဒၣ် ကွၢ်ကပၤယၤမ့ၢ်နီၤ. အဝဲလံာ်တဘ့ၣ်န့ၣ်ကွဲးဒၣ် ဖါတံၢ်တဂၤန့ၣ် အိၣ်လၢသုးက့လွံၢ်ဟီၣ်ကဝီၤပူၤ အိၣ်လၢအဝဲဒၣ်ကီၢ်ပကီၢ်ပယီၤတကပၤလီၤ, ဘၣ်ဃးဒီးလၢ mobile လၢမူဂ့ၤသ့ၣ်သ့ဝဲဒၣ်တခါန့ၣ် ပှဲၤဒီးတၢ်ပာ်ကဲ ပှဲၤဒီးတၢ်ပာ်ကဲအါသရၣ်မုၣ် တဲဝဲဒၣ် ပှၤကွဲးလၢသရၣ်မုၣ်, ပှၤကိးဝဲလၢသရၣ်မုၣ် ကဘၣ်အိၣ်မူဂ့ၤအီၣ်စဲးဖိအိၣ်ကီး ပကဲဘၣ်သုးက့လွံၢ်အကမျၢၢ် ပသးဘၣ်ဖှီၣ်အါမး, ပတူၢ်ဘၣ်တၢ်အါမးလီၤ တဲဝဲဒၣ်. ပခိၣ်ပနၢ်တဂ့ၤအဃိ, ပအိၣ်ဘၣ်ဖှီၣ်ဖှီၣ်ယာ်ယာ်, ခိၣ်နၢ်တဂ့ၤ လဲၤ ခိၣ်နၢ်တဂ့ၤလဲၤ ပတဲတဘူၣ်, ပတဲဝဲတဘူၣ်ဘၣ် တဲဝဲဒၣ်. ပနၢ်ဟူဘၣ်သရၣ်မုၣ်တဲန့ၢ်ပှၤဒီးတဘျီဘျီ, ပသးခု, ပသးခုမးသနာ်က့, လၢကဆီတလဲက့ၤအတၢ်အိၣ်မူ တအိၣ်နီတဘျီဘၣ်, တအိၣ်နီတဘျီလၢၤမးလဲၣ် တဲဝဲဒၣ်. ဒ်ယံာ်ဒ်နးထီၣ်ခီလီၤ တဲဝဲဒၣ်, ဒ်ယံာ်ဒ်နးထီၣ်ခီမးလဲၣ်. တၢ်ပှၤထါမ့ၢ်ဟ့ၣ် ပှၤကညီလၢထါမ့ၢ်ဟ့ၣ်မ့ၢ်ဂ့ၤ ပှၤကညီလၢသုးက့လွံၢ်အီၤဒုး အဝဲဖးလံာ်ယဲန့ၣ်မ့ၢ်နီၤ. အဝဲဒၣ် ခဲဘံ ကီၢ်သူလ့ၤ, အဘၣ်လဲၣ် ယတဲသုးက့လွံၢ်သ့ၣ်, ဟါ, နကျၢၢ်မတၤဒ်လဲၣ်လၢသုးက့လွံၢ်န့ၣ် ဟါ, မၤအ့န့ၢ်ဧါ, ယဖးလံာ်တုၤဝဲလဲၣ်. ခိၣ်နၢ်အဒိၣ်မၤတၢ်တပိာ်ကျဲအဃိ, ခိၣ်နၢ်ဖိတကရၢစ့ၢ်ကီးပိာ်ထွဲအခံလီၤ. ခိၣ်နၢ်အဂ့ၤဒု ဒီးကအိၣ်ခူသူၣ်ဒ်ကအိၣ်ဝဲလီၤ. သနာ်က့သီၣ်ဝဲတဘူၣ်ဘၣ်, အိၣ်ဝဲဖဲအပူၤ, အဝဲဒၣ်သီၣ်ဝဲတဘူၣ်ဘၣ်, အိၣ်ဝဲဖဲအပူၤကွံာ်သုးခိၣ် သၣ်မံညီၤဖိ တဲလီၤလၢတၢ်ကစီၣ် သုးခိၣ်မူဂ့ၤဟဲက့ၤဖီၣ်က့ၤ ဘဲၣ်ဖိလၢပလီၢ်ခံ, တဲဝဲလၢသုးက့လွံၢ်ခိၣ်နၢ်အတၢ်တမ့ၢ်သုးက့လွံၢ်ခိၣ်နၢ်အတၢ်ဘၣ် တဲဝဲဒၣ်. ဘၣ်ဃးဒီးဘဲၣ်ဖိခါန့ၣ် တမ့ၢ်သုးက့လွံၢ်ခိၣ်နၢ်အတၢ်ဘၣ် တဲဒၣ် ကဲဒၣ်သဝီဖိအတၢ်မ့ၢ်နီၤ. ပဝဲထံဖိကီၢ်ဖိအတၢ်လီၤ, ပဝဲထံဖိကီၢ်ဖိအတၢ်လီၤ တဲဝဲဒၣ်, ပဖံးမၤတၢ် ပဘၣ်ဟ့ၣ်ခိသွဲပှဲၤပှဲၤလီၤ တဲဝဲ. ပဘၣ်ဟ့ၣ်တလါ 25 ကလီၢ်, တၢ်ခိတၢ်သွဲန့ၣ် 25 ကလီၢ်, တုၤလၢသုးခိၣ်မူဂ့ၤဟဲက့ၤသ့ ဟဲဖိ ဟဲက့ၤသ့ဒၣ်ကါဒုမ့ၢ်နီၤ, ပှၤထၢခိသွဲတဟံးက့ၤမူဒါနီတဂၤ. အဝဲအခီပညီန့ၣ် ဖဲလၢသုးခိၣ်မူဂ့ၤဟဲသ့က့ၤတၢ် အဝဲသ့ၣ်န့ၣ် မၤအီၣ်ဒၣ်တၢ်ဖဲန့ၣ်န့ၣ် ပှၤကညီဖဲန့ၣ်န့ၣ် ဟ့ၣ်ဝဲခွဲးယာ်မိၢ်နီၢ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တုၤလၢသုးခိၣ်မူဂ့ၤသ့က့ၤဒၣ်မါဖိလၢ တဘၣ်မၤလၢၤဘၣ်ကဲန့ၣ်ခီဒုန့ၣ် တဲဒၣ် ပှၤကညီလၢဟံးခိသွဲသ့ၣ်တဖၣ်န့ၣ် တဲလၢမၤသ့သ့ၣ်တဖၣ်န့ၣ် အဝဲတဟံးက့ၤဝဲမူဒါနီတဂၤဘၣ် တဲဒၣ်အခီပညီန့ၣ် ဖဲမူဂ့ၤအပျဲၢ်ဃ့ပှၤ ဖဲမူဂ့ၤအပျဲၢ်ဃ့ပှၤ ပဘၣ်ဟ့ၣ်ခဲလၢာ် ဟဲက့ၤသ့ဘဲဖိတကးဘၣ် သ့ဃုာ်မီထိၣ်ခဲလၢာ် သ့ဘဲဖိမၢပှၤ တ့န့ၢ်ကျဲဃုာ်ဒီး သိအဖျၢၣ်တကယၤ တဲဝဲဒၣ် တကယၤဘျဲၣ် ပှၤဖီၣ်န့ၢ်ကျဲဝံၤ ဟ့ၣ်က့ၤပှၤဘဲဖိ မီထိၣ် ပှၤဘၣ်လဲၤထုးထီၣ်က့ၤ တဂၤအကလီၢ် 40 အကလီၢ် 40 သုသ့ပှၤတၢ်, သုသ့ပှၤတၢ်, ဝံၤန့ၣ်သုတဲလၢတ့န့ၢ်သုကျဲ, တ့န့ၢ်သုကျဲဝံၤန့ၣ် သုသ့ပှၤတၢ်တဒူၣ်န့ၣ် ပှၤဘၣ်လဲၤယွ့ထီၣ်ကဒါလၢ တခိၣ်န့ၣ် အကလီၢ် 40 သုဆိကမိၣ်ပၠးစါကွၢ်တထံၣ်, မ့ၢ်သုသုးက့လွံၢ်တဘ့ၣ်န့ၣ် သုတၢ်ပၢတၢ်ပြး သုပၢမတၤဒ်လဲၣ်, သုဆိကမိၣ်န့ၣ်သုပၢဆၣ်ဖိကီၢ်ဖိန့ၣ်ဟါ, ဟါ, မၤသးမ့ၢ်မိၢ်နီၢ်နီၤ, တၢ်တဘီအံၤ, တၢ်တဘီ, တၢ်မၤပှၤအမျိုးမျိုးလီၤမးလဲၣ်. သရၣ်မုၣ်ဧၢ တဲဝဲဒၣ်, ပဖံးအီၣ်မၤအီၣ်လၢပကဆှၢပဖိကၠိအဂီၢ်, လၢပကအီၣ်ဂီၢ်, တမ့ၢ်စ့ၢ်ကီးစံးပှၤယ့ဒိၣ်ဒိၣ်မုၢ်မုၢ်ကိးဘၣ်. အိၣ်ထီၣ်န့ၢ်ပှၤတၢ်မၤ, အိၣ်ထီၣ်န့ၢ်ပှၤတၢ်မၤ တဲဝဲဒၣ်, ပမၤပဘၣ်ဟ့ၣ်ခိသွဲပှဲၤပှဲၤ, တုၤလၢအကတၢၢ်မူဂ့ၤဟဲမၤပံာ်က့ၤဝဲဒ်အံၤ, တအုၣ်ကီၤက့ၤသး, တအုၣ်ကီၤက့ၤပှၤ, တအုၣ်ကီၤက့ၤပှၤ, သုးက့လွံၢ်တဘၣ်, တဘၣ်အံၤ, တၢ်မၤဂ့ၤထီၣ်က့ၤသ့ဒံးကီးဧါ, စံးဝဲဒၣ်. နကွၢ်ပၠးမး, ပတဲဒိ, အဝဲသ့ၣ်မ့ၢ်တဲလၢ မူဂ့ၤဟဲမၤတၢ်, ဘၣ်ဒ်န့ၣ် ဟဲသ့ပထံဖိကီၢ်ဖိတၢ်, ပဟံးတၢ်ခိတၢ်သွဲလၢလၢပှဲၤပှဲၤလီၤ. မၤတဂ့ၤဒ်အံၤဒ်နုၤခီဒ်န့ၣ် ယဆိကမိၣ်န့ၣ်, လၢပှၤဟံးတၢ်ခိတၢ်သွဲဖိသ့ၣ်တဖၣ်န့ၣ်, အတအုၣ်ကီၤကဒါသးနီတဂၤဘၣ်န့ၣ်, ဖးဆါညါနီၤ သုတၢ်အိၣ်မူ ပနၢ်ဟူခီလၢသုးခိၣ်မူဂ့ၤကဟဲက့ၤဒုးထီၣ်က့ၤ, ဟဲက့ၤဒုးပသံးလၢပဝဲထံဖိကီၢ်ဖိတခီဒ်လဲၣ် တဲဝဲဒၣ်. ဃုသ့ၣ်ညါလီၤတံၢ်န့ၢ်ပှၤတစဲးမး, သရၣ်မုၣ်တဲဝဲဒၣ်, ပဝဲပသ့ၣ်ညါဒၣ်လၢသုးက့လွံၢ်အိးထီၣ်န့ၢ်ပှၤတၢ်မၤ, ပမၤ ပဘၣ်ဟ့ၣ်ခိသွဲပှဲၤပှဲၤ, အခိသွဲတခီတဆှၢထီၣ်ဝဲဆူတၢ်ဖီခိၣ် တတုၤဘၣ်လိာ်ဘၣ်စးအဃိ, ဖိလ့ ပှဲၤလီၤ, ပျဲလီၤ, မူဂ့ၤဟဲက့ၤကွၢ်စူၢ်က့ၤ, ဟဲက့ၤကွၢ်စူၢ်က့ၤဝဲတဘီဒီး, ဃ့တပျုာ်ပှၤသိတိၢ်ဘီအဝဲသ့ၣ်တခီ, တမၤစၢၤက့ၤပှၤနီတမံၤ တဲဝဲဒၣ်. မၤသးလီၤ. အဝဲသ့ၣ်ဒိး ဝဲသ့ၣ်မၤထီၣ်ဝဲဒၣ်တၢ်ဖံးတၢ်မၤလၢကမျၢၢ်သ့ၣ်တဖၣ်ကဖံးကမၤအဂီၢ် သုးက့လွံၢ်, ဝံၤန့ၣ် တုၤလၢမူဂ့ၤလဲၤဖဲန့ၣ်န့ၣ် မူဂ့ၤသ့ဝဲဒၣ် မူဂ့ၤလီၢ်ကီၢ်ကျဲတဘိ ဝဲသ့ၣ်ဖီၣ်န့ၢ်ဝဲဒၣ်ဝံၤလံ. ဝံၤန့ၣ် အဝဲသ့ၣ်ဘၣ်လဲၤယွ့ထီၣ်ကဒါမီထိၣ်လၢအကလီၢ် 40 တခါန့ၣ်ခီဒ်န့ၣ် မ့ၢ်မူဂ့ၤသ့ၣ်ညါထွဲတသ့ၣ်ညါထွဲပတသ့ၣ်ညါဘၣ်. မ့ၢ်ပှၤသုးက့လွံၢ်သ့ၣ်တဖၣ်န့ၣ်ခီဒုးက့ၤအီၣ်ကဒါတဆီဧါဒုးပှၤတသ့ၣ်ညါဘၣ်. အဃိသတးန့ၣ် အဘၣ်ဒိးသ့ၣ်ညါက့ၤဝဲဒၣ် ဘၣ်မနုၤအဃိသတးလၢသ့ပတၢ်ဝံၤ ဒီးမၢလၢပမၤန့ၢ်အတၢ်ဝံၤ ပမၤဝံၤလံ ပဘၣ်ပမီထိၣ်ဒီးလဲၤဟဲသ့ဝံၤဘၣ်က့ၤ အဝဲပှၤဘၣ်က့ၤ ယွ့ထီၣ်ကဒါဝဲအကလီၢ် 40 တကးဒံးဘၣ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲသ့ၣ်ဃ့ဝဲဒၣ်တၢ်ခိတၢ်သွဲတလါန့ၣ်, တလါန့ၣ် ဖဲလၢတၢ်လီၢ်ဖဲန့ၣ် 25 ကလီၢ်, မ့ၢ်တလါ 25 ကလီၢ်တခါန့ၣ် အတုၤထီၣ်လၢသုးက့ဧါ, တုၤထီၣ်လၢတၢ်ဖီခိၣ်ဧါ, ဘၣ်သ့ၣ်သ့ၣ်အတတုၤထီၣ်ဘၣ်. အတတုၤထီၣ်ဘၣ်အဃိသတးန့ၣ် တၢ်ကတၢၢ်လၢတၢ်ဖီခိၣ်, ဖဲတၢ်ဘၢၣ်စၢၤန့ၣ် ပှၤအီၣ်က့ၤဝဲဒၣ်. အဃိန့ၣ် တုၤထီၣ်လၢတၢ်ဖီခိၣ်ဘၣ်ဘျီန့ၣ် တၢ်ဖီခိၣ်နာ်က့ ကအုၣ်ကီၤသးလၢကမျၢၢ်ထံဖိကီၢ်ဖိအဂီၢ်သ့ၣ်တဖၣ်ဒ်လဲၣ်. ဒ်န့ၣ်လီၤ ယတဲသု သုးက့လွံၢ်ဟီၣ်ကဝီၤန့ၣ် ကမျၢၢ်မၤအီၣ်တၢ်ဒီးဃ့တၢ်ခိတၢ်သွဲလၢတဘၣ်လီၢ်ဘၣ်စးဘၣ်. ဃ့ဒီးတၢ်ခိတၢ်သွဲနာ်က့ ခီဖျိလၢတၢ်ခိတၢ်သွဲသ့ၣ်တဖၣ်န့ၣ် တတုၤထီၣ်လၢ အဝဲဒၣ်တၢ်ဖီခိၣ်ဘၣ်. တတုၤထီၣ်လၢတၢ်ဖီခိၣ်ဘၣ်အဃိသတးန့ၣ် တၢ်မ့ၢ်တၢ်ဂ့ၢ်ကီမ့ၢ်ကဲထီၣ်သးလၢကမျၢၢ်တမံၤဘၣ်တမံၤန့ၣ် မတၤတဂၤကလဲၤဟံးမူဝဲ ဟံးမူဒါကဘူၣ်ဧါ. တၢ်ဝဲသ့ၣ်အီၣ်ဒၣ်လၢကျဲဒီး အဃိန့ၣ် ပကက့ၤဆိကမိၣ်ထံကဒါတၢ်ဂ့ၢ်တခါအံၤ, လံာ်တဘ့ၣ်နာ်က့န့ၣ် ယအဲၣ်ဒိးလၢမူဂ့ၤဖးဝဲဒၣ် အေးအေးဆေးဆေးနီၤ, ဖးဝဲဒၣ်အေးအေးဆေးဆေးဝံၤန့ၣ် ဆၢတဲာ်က့ၤဝဲဒၣ်လၢကမျၢၢ်တဂၤတၢ်ပာ်ဖျါ, တဂၤတမ့ၢ်ဘၣ် သဝီဒီတဖျၢၣ်ညါ သုကဲသုးက့လွံၢ်ခိၣ်နၢ် သုကဲမ့ၢ်တသ့ဘၣ်န့ၣ် ကဲတဂ့ၤ. ကဲတဂ့ၤ, ကဲလၢာ်တဂ့ၤမး. ပှၤဘၣ်ကဟုကစွါလၢသုဃိ, ပှၤဘၣ်ကီဘၣ်ခဲလၢသုဃိ, လၢပှၤကပတြၢၤသုတဂၤတအိၣ်ဘၣ်န့ၣ်, ဆိကမိၣ်ဒိၣ်လီၤသုသးတဂ့ၤလၢသုကဲခိၣ်ကဲနၢ်န့ၣ် ဆိကမိၣ်ဒိၣ်လီၤသးတဂ့ၤ လၢသုကကဲခိၣ်ကဲနၢ်အဂီၢ်န့ၣ်. တၢ်မဲာ်သးဒုး ယဆိကမိၣ်ဒီးမူဂ့ၤဒုးကဘၣ်တဲကျၢၤယၤတၢ်ခီတၢ်တမံၤမံၤ လၢတၢ်ဂ့ၢ်တခါအံၤ မ့ၢ်သုးက့လွံၢ်ခိၣ်နၢ်တၢ်ဖံးတၢ်မၤ, မ့ၢ်ပှၤကညီလၢတၢ်ဘၢၣ်စၢၤအီၣ်တၢ်ခိတၢ်သွဲသ့ၣ်တဖၣ်တၢ်ဖံးတၢ်မၤ, ခဲခဲန့ၣ် ဘၣ်ကီဘၣ်ခဲဂ့ၤလၢကမျၢၢ်ထံဖိကီၢ်ဖိ ခဲခဲန့ၣ် ဘၣ်ကီဘၣ်ခဲဂ့ၤလၢကမျၢၢ်ထံဖိကီၢ်ဖိ, ပကက့ၤဆိကမိၣ်ကဒါက့ၤ. အအံၤ Bridge 4 န့ၣ် အိၣ်လၢတလၢၤ အိၣ်လၢမိၢ် အိၣ်လၢအဝဲဒၣ်ပယီၤပသ့ၣ်ညါလီၤ. ပှၤကညီလၢကွဲးအီၤန့ၣ် ယလံာ်တဂၤအံၤ ပှၤကညီလၢတဲသကိးဘၣ်တၢ်လၢယၤတဂၤန့ၣ် ကဲပှၤကညီလီၤ. အတကဲအဝဲဒၣ် အကဲပှၤကညီနာ်က့ ကဲစ့ၢ်ကီးပှၤကူၣ်ဘၣ်ကူၣ်သ့တဂၤလီၤ. တကဲပှၤနါစိၤဘၣ်. အဃိသတးန့ၣ် ဒီပုၢ်ဝဲၢ်, က့ၤကဟဲက့ၤကနၣ်ဒီး ဆိကမိၣ်ထံက့ၤသုးက့လွံၢ်တၢ်အိၣ်မူ, အဝံၤန့ၣ် တနံၤညါအံၤ ဖဲလၢမုၢ်ဃုနံၤဂီၤခီ, ဖဲမုၢ်ဃုနံၤန့ၣ် အဝဲသ့ၣ်တၢ်ဒုးအိၣ်ထီၣ်ဝဲဒၣ်လၢ ပဲာ်သဝီ, အဝဲဒၣ်ပဲာ်ဖိ, အဝဲသ့ၣ်လဲၤထီၣ်ခးဝဲဒၣ်ဖဲလၢစးထီၣ်ဒၣ်လၢဂီၤခီ 7 နၣ်ရံၣ်, ဂီၤခီ 7 နၣ်ရံၣ် ဘၣ်ဆၣ်နာ်က့န့ၣ် ပယီၤသုးန့ၣ် တခးကဒါအဝဲသ့ၣ်ဘၣ်. အဝဲပယီၤသုးန့ၣ် တခးကဒါအဝဲသ့ၣ်အါအါဘၣ်. ဘၣ်မနုၤအဃိသတးလဲၣ်န့ၣ် ပယီၤသုးန့ၣ် သ့ၣ်ညါလၢအဝဲသ့ၣ်လဲၤထီၣ်ဝဲဒၣ်စခါအဃိသတးန့ၣ် ဖဲ 9 နၣ်ရံၣ်န့ၣ် ပယီၤသုးမီၤစိရိၤမၢလီၤဝဲဒၣ် အဝဲဒၣ်ကဘီယူၤဟဲကွံာ်လီၤအဝဲသ့ၣ်လၢဘိ, ကဘီယူၤဟဲကွံာ်လီၤအဝဲသ့ၣ်လၢဘိ ဘျီန့ၣ် ဖဲ 9 နၣ်ရံၣ်ဒီး 11 နၣ်ရံၣ်ဒီးတဝီ ကွံာ်လီၤလၢဘိ မုၢ်ဃ့ၢ်လီၤ 2 နၣ်ရံၣ်လီၤန့ၣ် ဟဲကွံာ်လီၤဒီးတဘျီ. အဃိသတးန့ၣ် အဝဲသ့ၣ်ဒုးကကဲအံၤန့ၣ် အဝဲထီၣ်တၢ်ဖိးတန့ၢ်ဘၣ် လၢတၢ်ဂ့ၢ်မနုၤလဲၣ်န့ၣ် အဝဲဒၣ် ကဘီယူၤဟဲကွံာ်လီၤတၢ်ကၠါတလၢ, ကဘီယူၤဟဲကွံာ်လီၤတၢ်ကၠါတလၢ, ပှၤသုးဖိန့ၣ် အဝဲသံ, ပှၤသုးဖိသုးက့လွံၢ် KPDF န့ၣ် အဝဲသံဝဲတဂၤ, အဝဲသံဝဲတဂၤနီၤ, ပှၤဆၢန့ၢ်ယၤအဂီၢ်, အဝဲသံတဂၤ အဝဲသံဝဲတဂၤ, အဘၣ်ဒိဒုးဘၣ်ဒိနွံဂၤညါ, ဝဲန့ၣ်တဘၣ်ဒိလၢပယီၤသုးခးလီၤဘၣ်နီၤ, ဘၣ်ဒိလၢကဘီယူၤဟဲကွံာ်လီၤတၢ် ဖဲမုၢ်ဃုနံၤလီၤ. ဒီးသုးက့လွံၢ်ခိၣ်နၢ်တနီၤနာ်က့ အပျုၢ်ထီၣ်ကိးထီၣ်လၢ ကဆှၢက့ၤပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် လၢထံလီၢ်ကီၢ်ပူၤ, အဝဲသ့ၣ်လဲၤတဲဝဲဒၣ်ယိၤလၢ အဝဲသ့ၣ်လဲၤတဲဒၣ်ယိၤလၢ ထံလီၢ်ကီၢ်ပူၤတၢ်ဒုးတၢ်ယၤတအိၣ်ဘၣ်အဃိသတးန့ၣ် ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် ကဘၣ်က့ၤအိၣ်က့ၤလၢတၢ်လီၢ်တၢ်ကျဲ, ယိၤအီၤဒ်န့ၣ် ခီဖျိလၢအဝဲသ့ၣ်ကစၢ်ခိၣ်နၢ်ဒၣ်လဲာ် လဲၤဃ့က့ၤဝဲဒၣ်န့ၣ် ယိၤနာ်က့တြီတသ့ဘၣ်. ဒီးကမျၢၢ်အါဒံအါဂၤ လၢဘီတံၢ်ဟီၣ်ကဝီၤသ့ၣ်တဖၣ်လၢ အဝဲအိၣ်ဒၣ်လၢဒိၣ်ခါသဲးပူၤသ့ၣ်တဖၣ်န့ၣ် ဃ့ကညးဒၣ်ယိၤ, တဲဒၣ်လၢပတဘၣ်သးက့ၤဘၣ် ဝံသးစူၤ နီၢ်မၢပက့ၤတဂ့ၤ. ယိၤအီၤဒ်န့ၣ် စံးဆၢကဒါဝဲသ့ၣ် တမ့ၢ်လၢပနီၣ်က့ၤသုဘၣ်, ပတူၢ်လိာ်သု ပဒုးအိၣ်သုလၢတၢ်လီၢ်တၢ်ကျဲမုၢ်မုၢ်နီၢ်နီၢ်လီၤ. ပှၤကညီလၢ မၢသုက့ၤန့ၣ် မ့ၢ်ဒၣ်သုကစၢ်ခိၣ်နၢ် KNU ခိၣ်နၢ်လီၤ တဲဝဲဒၣ်, တမ့ၢ်ပှၤဘၣ်အဃိသတးန့ၣ် ဒ်သိးဒီးလၢအဝဲဟဲဃ့က့ၤအထံဖိကီၢ်ဖိန့ၣ် ပဘၣ်ဟ့ၣ်က့ၤကဒါလီၤ တဲဝဲဒၣ်. အဃိန့ၣ် ပက့ၤကွၢ်ကဒါက့ၤ တနံၤညါအံၤ ကဘီယူၤဟဲကွံာ်လီၤတၢ် ပှၤသုးဖိသံတဂၤ ဘၣ်ဒိ အဝဲဒၣ် ယတထံၣ်ဘၣ် နဘၣ်ကွဲးန့ၢ်ယၤသဝီဒီး ပှၤသုးဖိသံတဂၤ ဘၣ်ဒိနွံအဃိန့ၣ် ဘၣ်ဒိလၢနနၤကလုာ်လီၤနီၤ. န့ၣ် တဲလၢတၢ်ဒုးတၢ်ယၤတအိၣ်ကဲလီၤ. တၢ်ဒုးတၢ်ယၤတအိၣ်ဘၣ်သ့ဝဲလဲၣ်. ကဘီယူၤဟဲစၢ်တၢ်ကိးနံၤဒဲးလီၤဒီး ကဘီယူၤဟဲစၢ်တၢ်ကိးနံၤဒဲးလီၤဒီး, ဒီးပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ်နာ်က့, ပှၤကိးတ့ၢ်က့ၤဝဲဒၣ်န့ၢ်ထဲလၢ ပှၤကညီလၢ မိၢ်ဒံမိၢ်ဒၢဖိဆံး ဖံသးပှၢ်ဖုသးပှၢ်လၢလဲၤတကဲက့ၤတကဲန့ၣ် ကိးတ့ၢ်ဝဲဒၣ်, ပှၤကိးတ့ၢ်နာ်က့န့ၣ် တမ့ၢ်လၢအဝဲသ့ၣ်ကပာ်တၢ်ဖဲလၢဘီတံၢ်ဟီၣ်ကဝီၤဘၣ်. အဝဲသ့ၣ်ကလဲၤပာ်လၢဃိၣ်သၢဖျၢၣ် လၢအဝဲဒၣ်ဟၢသီပၢ်န့ၣ် လဲၤပာ်ဒီးလၢန့ၣ်န့ၣ် မ့ၢ်အတၢ်လၢတၢ်ပှဲၤကအိၣ်ဧါ မတၤဒုတအိၣ်ဘၣ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်. နသုကွၢ်ပၠးမး သုးခိၣ်သၣ်မံယီၤဖိပာ်လီၤဝဲဒၣ်က့ၤ, အဝဲဒၣ် ကမံးတံာ်ဖဲလၢမၤစၢၤတၢ်ဖဲဘီတံၢ်န့ၣ် အဝဲအဆှၢဝဲဒၣ်တၢ်အီၣ်, အဝဲသ့ၣ်က့ၤဆှၢပှၤညီနာ်က့န့ၣ် အဝဲသ့ၣ်ဘၣ်က့ၤဆှၢလၢတၢ်အီၣ်တလါဂီၢ်. KNU ခိၣ်နၢ်ဟီဒ်န့ၣ် လဲၤတဲပှၤညီဖဲန့ၣ် သုးဟၢအဝဲဒၣ်ကၠီၤတိတိာ်တဂၤန့ၣ်, ကၠီၤတိတိာ်တဒုန့ၣ် အလဲၤတဲပှၤညီခီဒ်န့ၣ် လဲၤတဲလၢတၢ်အီၣ်တၢ်အီန့ၣ် အိၣ်, တၢ်အိၣ်တၢ်ဆိးန့ၣ် ကမၤန့ၢ်ဝဲခဲလၢာ်ခဲဆ့, တၢ်ဒုးတၢ်ယၤတအိၣ်ဘၣ်. အဃိန့ၣ် ယိၤပျဲက့ၤဝဲ, ယိၤပျဲက့ၤဝဲဝံၤန့ၣ် ခဲခဲအံၤန့ၣ် ကမံးတံာ်လၢအိၣ်လၢဘီတံၢ်သ့ၣ်တဖၣ်န့ၣ် ဘၣ်ဆှၢထွဲလၢတၢ်အီၣ်တလါဂီၢ်န့ၣ် သုဆိကမိၣ်ပၠးစါ. ဝံၤန့ၣ် ပှၤကညီတနီၤလၢက့ၤဆှၢဝဲဒၣ်န့ၣ် က့ၤဆှၢဒၣ်လၢဘီတံၢ်ဟီၣ်ကဝီၤဝဲပာ်န့ၣ် 200 ဘျဲၣ်, လၢဝဲတကပၤန့ၣ် 100 ဘျဲၣ်. ခဲလၢာ်န့ၣ် ပှၤကညီန့ၣ် ကပာ်လီၤလၢ 300 ဘျဲၣ် 400 မ့ၢ်နီၤ. တနီၤနီၤန့ၣ် က့ၤပာ်ဖဲအမိၢ်န့ၣ်လီၤ. တဲလၢကက့ၤပာ်လၢကမၤ Thank you, thank you. က့ၤပာ်ဒၣ်ဖဲအမိၢ်န့ၣ်လီၤ. တက့ၤပာ်ဝဲဒၣ်လၢဟကမၤပျီလၢတဲဝဲဒၣ်ဘၣ်. တနီၤနီၤန့ၣ် က့ၤဆှၢလၢအကစၢ်ဒူသဝီန့ၣ် ပှၤဒူသဝီဟးဂီၤလၢလံဒီး ပှၤကက့ၤအိၣ်လၢမတၤဒုလီၤ. ဟါ အအံၤပှၤကညီလၢအဝဲသ့ၣ်ဆှၢဝဲဒၣ်သ့ၣ်တဖၣ် ပှၤကညီလၢဝဲဒၣ်န့ၣ် အဝဲသ့ၣ်တရဲၣ်ကျဲၤန့ၢ်ဝဲတၢ်နီတမံၤမံၤဘၣ်. ကၠီၤတိတိာ်တဂၤန့ၣ် ကၠီၤတိတိာ်တဂၤဝဲန့ၣ်, ယမုၢ်လၢ်လၢ ယနၢ်ဟူလၢနကဟဲကိးယၤဖိ, ယမုၢ်လၢ်လၢနကဟဲကိးယၤတထံၣ်နၤ, ဝံၤန့ၣ် ယက ဖဲလၢနဟဲကိးယၤဖိအခါန့ၣ် ယကထီၣ်လၢ live ခီဒံး, ယကသံကွၢ်ဝဲဒၣ်နၤဒံး, နတဲလၢနတလဲၤအိၣ်ဖှိၣ်ဘၣ်ဘၣ်, နတဲလၢနတသ့ၣ်ညါထွဲဘၣ်ဘၣ်တခါန့ၣ်, ယက interview နၤလၢ live ခီယဲယဲဒံး, ယကကွၢ်ယၤစၢ်လၢကမျၢၢ်ထံဖိကီၢ်ဖိလၢဘီတံၢ်ဟီၣ်ကဝီၤပူၤ ဘၣ်ကီဘၣ်ခဲသ့ၣ်တဖၣ်န့ၣ် ကကွၢ်ဒၣ်နမဲာ်သၣ်လၢနစံးဆၢယၤတထံၣ်နၤ. ခဲခဲအံၤန့ၣ် ကမျၢၢ်သ့ၣ်တဖၣ်န့ၣ် အဂၤလၢအကထိ စဲလီၤမံၤ, လၢတဘၣ်သးက့ၤဘၣ်, တၢ်ဘံၣ်တၢ်ဘၢတအိၣ်ဒံးဘၣ်. စဲလီၤမံၤန့ၣ် ကဲကဲန့ၣ်ဒီဒူၣ်လံ. ဝံၤန့ၣ်မ့ၢ်ဘၣ်ကစၢၢ်ထီၣ်န့ၢ်ပှၤ လၢပှၤတဘၣ်သးက့ၤဘၣ်. သ့ၣ်ညါ ပှၤအိၣ်လၢဘီတံၢ်ဟီၣ်ကဝီၤအပူၤ, တမ့ၢ်လၢပှၤလဲၤဃ့အီၣ် KNU အကျိၣ်အစ့ဘၣ်, တမ့ၢ်လၢပှၤလဲၤဃ့လၢ KNU ဟဲဘၣ်ဟဲမၤစၢၤညီဘၣ်. ပှၤကစၢ်ကမံးတံာ်ဒၣ်ဝဲ ကစၢ်ဟးဃ့ကျိၣ်ဃ့စ့လၢထံချၢကီၢ်ချၢ ဟးဃ့တၢ်မၤစၢၤလၢ အဝဲဒၣ်ယိၤကီၢ်ပူၤ, ဒီးပှၤမၤစၢၤကဒါလိာ်သးယကဲန့ၣ်လီၤ. မ့တမ့ၢ်နီၢ်ဆိလၢအဝဲသ့ၣ် လဲၤဟ့ၣ်ပှၤညီကျိၣ်စ့ဘျီမၤစၢၤလိာ်သးဘၣ်. တလဲၤမၤစၢၤပှၤညီစ့ဘၣ် လဲၤမၤကီမၤခဲပှၤညီ. တၢ်မၤကီမၤခဲဒီးသုမၤအနံၣ်ပှဲၤပှဲၤ သုတဘျဲဘၣ်သုဒံးဘၣ်. ယထံၣ် ယထံၣ် တဘျဲဘၣ်သုဒံးဘၣ် ယကွၢ်န့ၣ်. အအံၤ အဝဲသ့ၣ်က့ၤပာ်ဝဲညီတဒူၣ်န့ၣ် လီၤသးကညီၤဒိၣ်မး. လၢဝဲတဂၤန့ၣ် ဒိးန့ၢ်ယၤ video လၢအဟံၣ် အံၤသးဖှံသးဝဲအိၣ်လၢ အမဲရကၤ နဒၣ်ဆှၢလီၤန့ၢ်သးစ့, သးတ့ထီၣ်ဒဲတဖျၢၣ်အံၤပီဝံၤလီၤ သးတအိၣ်ဘၣ်နီတသီဒံးဘၣ် တဲဒၣ်သးကဘၣ်က့ၤဒီးလီၤ. ဆိကမိၣ်စ့ၢ်, မ့မ့ၢ်လၢယိၤလဲၤဃ့ထီၣ်လၢယိၤတဲလၢ သုအိၣ်လၢပထံလီၢ်ကီၢ်ပူၤတန့ၢ်ဘၣ်, နသုမၤတၢ်လီၢ်တၢ်လီၤတၢ်, သုအိၣ်လၢပထံလီၢ်ကီၢ်ပူၤတန့ၢ်ဘၣ် ခီဖျိလၢတၢ်လီၢ်တၢ်ကျဲတအိၣ်ဘၣ် ပဟံးတၢ်ဘံၣ်တၢ်ဘၢတသ့ဘၣ်ဒုး, မ့မ့ၢ်ယိၤတတူၢ်လိာ်ဘၣ် ယိၤနီၣ်က့ၤန့ၣ် ပတတဲဘၣ်. ခဲခဲအံၤန့ၣ် ပှၤကညီလီၤ. ခဲခဲအံၤန့ၣ် ပှၤကညီလီၤ မၢအပှၤကလုာ်က့ၤအိၣ်ဝဲဒၣ်လၢတၢ်သံကီၢ်ပူၤန့ၣ်, ဝံၤန့ၣ် ဆၢတိၢ်တဲပၠးဝဲဒၣ်တနံၤညါအံၤဒဲး တဲဒၣ် ဖးနဒါအံၤ KTLA တဒူၣ်န့ၣ် ဖးနဒါအံၤ KTLA တမၤအၢမၤသီကမျၢၢ်ထံဖိကီၢ်ဖိ ဒ်သိးဒီးလၢ န KNU ခိၣ်နၢ်လၢနတဲလၢယတဲဘၣ်ဃးကၠီၤဖိလ့မ့ၢ်ဂ့ၤ ကၠီၤလါထီၣ်မ့ၢ်ဂ့ၤတဘၣ်ဘၣ်. ကၠီၤဖိလ့ကၠီၤလါထီၣ်အဂ့ၢ်န့ၣ် ယတဲဖဲလဲၣ်တခါလဲၣ်တဘၣ်ဘၣ်. ဘၣ်ကီးခါဒဲး အိၣ်ဒံးဒီဒူၣ်ဒံး တလၢတပှဲၤဒံးဘၣ်ခီ. သ့ၣ်ညါ တလၢတပှဲၤဒံးဘၣ်. ကၠီၤလါထီၣ်လၢကၠီၤဖိလ့န့ၣ် အဂ့ၢ်အိၣ်ဒီဒူၣ်ဒံး. ဝံၤန့ၣ်နကၠီၤဖိလ့န့ၣ် အကဘၣ်လဲၤထီၣ်ရှဲအတၢ်ဂ့ၢ်တၢ်ကျိၤလၢလံၣ်အီၣ်ကျိၣ်လံၣ်အီၣ်စ့ထဲလဲၣ်န့ၣ်, လၢခံလဲၣ်န့ၣ် မၢအရ့ဒံးဘၣ်အသး, ဒီးတကးဒံးဘၣ်န့ၣ် မၢအမၤဘျဲပာ်လၢအမါဖိသၣ်အမါသးပှၢ်တဒူၣ်န့ၣ် ခဲကဒီးတဟးက့ၤဘၣ်ဘၣ်ဘျီဒုဒီး တမၤဘၣ်တၢ်လၢၤဘၣ်ဒီး အထံၣ်မ့ၢ်ချီးန့ၣ် အဝဲ အကထီၣ်ဆှိၣ်သံဝဲန့ၣ်, သ့ၣ်ညါ အိၣ်ဒံးဒီဒူၣ်ဒံးအတၢ်ဂ့ၢ်တၢ်ကျိၤ, တဲလၢယစကဲမူတဲမဖိလ့ကၠီၤလါထီၣ်ဂ့ၢ်န့ၣ် အတမ့ၢ်ဘၣ်တတီဘၣ်, အတမ့ၢ်ဘၣ်တတီဘၣ်န့ၣ်, မၢရ့ဒံးဘၣ်အသးလၢအကဘၣ်လဲၤရှဲအတၢ်ဂ့ၢ်လၢလီၢ်ခၢၣ်သးလၢလံၣ်အီၣ်ကျိၣ်လံၣ်အီၣ်စ့, တၢ်ဂ့ၢ်တၢ်ကျိၤလၢဟးကူၣ်သံကူၣ်လီဘၣ်ညီအိၣ်ဒံး ဒီဒူၣ်ဒံး. အဃိန့ၣ် ယအဲၣ်ဒိးတဲဘၣ်သးဖိလ့ယဲအံၤ, နမါ မၤပာ်မ့ၢ်ဘျဲ, တနၤယဲၢ်ပျၢ်ဃုပျၢ်မၤပာ်မ့ၢ်ဘျဲ နမါဖိသၣ်တဒူၣ်နာ်က့ ဟးကိးန့ၢ်မၤပာ်မ့ၢ်ဘျဲ, ခဲကနံၣ်န့ၣ် နကထီၣ်ဆှိၣ်သံလၢဆိဝံၤသနာ်. စးထီၣ်လၢကဲသုးက့ခိၣ်န့ၣ် တၢ်မၤဘျုးမၤဖှိၣ်တအိၣ်နီတမံၤမံၤဘၣ်. သုးက့ခိၣ်လၢအတပျ့ၤတကၠီၣ်ဘၣ် တကျၢတကျံဘၣ် တကျီတကျါဘၣ်တဒူၣ်န့ၣ်. အအံၤ မူဂ့ၤ နသုတဲလၢ အဟံးထီၣ်ဝဲဒၣ်, နသုတဲလၢအဝဲဟံးဝဲဒၣ် မၤကီမၤခဲကမျၢၢ်ထံဖိကီၢ်ဖိအတၢ်ဖံးအီၣ်မၤအီၣ်, နကဲသုးက့ခိၣ်ရှဲဒ်သိး ရှဲ, နဘၣ်မၢလၢ ဟးဘၣ်သးလံၣ်အီၣ်တၢ်ဖဲလဲၣ်, ဘၣ်သးအီၣ်တၢ်ဖဲလဲၣ်, ဘၣ်ဟၢတၢ်အီၣ်ခဲကျဲဖဲလဲၣ်, တၢ်မၤစၢၤခဲကျဲဖဲလဲၣ်န့ၣ် ဟးဆဲထီၣ်နၤ ကဲသိးပဒဲန့ၣ်, ဟးဆဲထီၣ်မဲာ်သၣ်ချံကဲသိးပဒဲန့ၣ်, ဝံၤဘျီဒ်န့ၣ် အီၣ်တူၢ်အီၣ်ကလိၤဒီးကမျၢၢ်တဒူၣ်န့ၣ် နဟါ, မၤစၢၤမ့ၢ်တသ့ဘၣ်ဆိ, မၤနးမၤဖှီၣ်ဘၣ်တဂ့ၤ. ကိးဒုဒဲးကဲန့ၣ်လီၤ. မ့ၢ်လဲၤဝဲလီၤလၢ KNU တၢ်ကရၢကရိ တၢ်တီခိၣ်ရိၣ်မဲဖးလးလံန့ၣ် တၢ်အိၣ်မူဟးဂီၤကိးဒု, တၢ်အိၣ်မူတဒုဒုမးတဂ့ၤလၢၤဘၣ်. ဘၣ်ဃးဒီးလၢကမျၢၢ်ထံဖိကီၢ်ဖိဃ့က့ၤအကါလၢကဘၣ်လဲၤယွ့ထီၣ်က့ၤခိၣ်န့ၣ် အကလီၢ် 40 န့ၣ် ရှဲဖိလ့, နမ့ၢ်ကဲပာ်လီၤသးလၢနကဲသုးက့ခိၣ်န့ၣ် ရှဲ ဝဲယမၤအၢမၤသီတၢ်လၢလဲၤကဲသုးက့ခိၣ် နပျုၢ်ထီၣ်ဧါ. ဝံၤန့ၣ်အိၣ်ဒီးတဒုဒံး, ကၠီၤတိၢ်တိၢ်, အအံၤကမျၢၢ်န့ၣ် နတဲလၢလၢ အဝဲဒၣ် နတဲန့ၣ် ကမျၢၢ်န့ၣ် ပှၤကက့ၤပာ်လၢလၢတၢ်လီၢ်တၢ်ကျဲလၢအမျးနီၤ, ပှၤက့ၤပာ်ဖဲလဲၣ်လၢအမျး, ဟါ, နရဲၣ်နကျဲၤမတၤဒ်လဲၣ် ကၠီၤတိၢ်တိၢ်, ကိးလီၤသးလၢပဒိၣ်ကၠီၤတိၢ်တိၢ် ပဒိၣ်ကၠီၤတိၢ်တိၢ်, ပဒိၣ်ပျုၢ် ပဒိၣ်အီၣ်ပှၤကျိအီၣ်ပှၤစ့လံလၢမဲာ်သၣ်ချံတတိၢ်တိၢ်လီၤတဲာ်န့ၣ် ကၠီၤလါထီၣ်ရၤန့ၣ်နာ်က့ ပျုၢ်လၢကျိပျုၢ်လၢစ့ ပျုၢ်လၢကျိပျုၢ်လၢစ့ပျုၢ်လၢအဝဲဒၣ်ဟၢ ဟးအိၣ်ခိးလၢက့ၤတဒူၣ်န့ၣ် အအံၤ ကဲသိးဒီးနီၢ်ဆဲးတိၢ်တဂၤန့ၣ် အမဲာ်သၣ်တဟးဂီၤဘၣ်န့ၣ် ဆှၢထီၣ်န့ၢ်အီၤတၢ်ကစီၣ်မ့ၢ်အါဒီး တဲဒၣ်ဒီးလၢမ့ၢ်ဘၣ်နၢ်ပူၤတစဲးဖိ ခဲကသုခံကတလဲထီၣ်ခဲလၢာ်ဒီး နဝါ တၢ်သးနီၢ်ဆဲးတိၢ်ဒုး လၢကက့ၤတဲတၢ် ကက့ၤတဲဘၣ်ထီၣ်က့ၤတၢ်ဒုးတအိၣ်ဘၣ်. ကဘၣ်တဲအါတခီဒ့တခီပာ်လီၤ. ဘၣ်မနုၤအဃိသတးလဲၣ်, အဘၣ်သး compete, အဘၣ်သး အဝဲဒၣ် ထိၣ်သတြီၤသးလၢယၤအဃိသတးန့ၣ်, အဲၣ်ဒိးနၢၤယၤအဃိန့ၣ်, နၢၤတန့ၢ်ဘၣ်, level different, level တဒ်သိးဘၣ်, နနၢၤတန့ၢ်ဘၣ်. ဝဲဒၣ်တၢ်ကစီၣ်လၢပဒိးန့ၢ်ဘၣ်န့ၣ် ပဒိးန့ၢ်ဘၣ်လၢ KTLA အိၣ်ဘၣ်, န KTLA အိၣ်သုးက့လွံၢ်သ့ၣ်န့ၣ် တကျၢၤတၢ်နီတမံၤမံၤဘၣ်. ကျၢၤတၢ်လၢအဝဲသ့ၣ်ကစၢ်တၢ်ဖံးတၢ်မၤလီၤ. နမ့ၢ်လဲၤစးတၢ်ကစီၣ်တခါအံၤန့ၣ် အမ့ၢ်ဧါ, တသ့ၣ်ညါဘၣ်သရၣ်မုၣ်. ဘျီတုၤလၢလၢပှၤကညီအိၣ်လၢထံချၢကီၢ်ချၢ အိၣ်ပှၤကညီလၢ NCA တကပၤန့ၣ် နတဲလၢလၢ KTLA ဆှၢန့ၢ်ဝဲသ့ၣ်တၢ်ကစီၣ်ဒီးဘၣ်တဲယဲန့ၣ် ဘၣ်ဆဲးဘၣ်. ဝဲဒၣ်ပှၤတဂၤဆှၢန့ၢ်ဝဲတၢ်ကစီၣ်န့ၣ်လၢ KNLA ကျါ, ကမျၢၢ်ကျါ, တနီၤနီၤန့ၣ်လၢသုကျါဒံး. သုတသ့ၣ်ညါလီၤသုသးဘၣ်, သုမၤတၢ်တဘၣ်ဘၣ်. ပှၤကညီတနီၤနီၤန့ၣ် တူၢ်တန့ၢ်ဘၣ်ဒီး တဲတဘူၣ်ဘၣ်ဒီး ဘၣ်ပဘၣ်တဲန့ၢ်အီၤ. သုးက့လွံၢ်တၢ်အိၣ်သးန့ၣ်, တဲနၤ ပှၤသုးဖိလၢသူၣ်အိၣ်သးအိၣ်ခးတၢ်န့ၣ် ဒီဒူၣ်, ပှၤသုးဖိလီၢ်လံၤလၢ ကဲက့ၤသုးတမုာ်ဘၣ် ခီဖျိလၢခိၣ်နၢ်သ့ၣ်တဖၣ်န့ၣ် အပျုၢ်အဆိးအဃိသတးန့ၣ်, ဘၣ်အိၣ်လၢယိၤကီၢ်ပူၤ, တဘၣ်ဘၣ်သးမၤလၢပှၤကလုာ်အဂီၢ်နာ်က့တမၤလၢၤဘၣ်, အဘၣ်လဲၣ်, မၤနာ်က့အဘျုးတအိၣ်ဘၣ်အဃိသတးန့ၣ်, နသုတၢ်အိၣ်မူ အခီၣ်ထံးန့ၣ် သုဆိကမိၣ်လၢလၢ KTLA လၢသုးက့လွံၢ်မ့ၢ်ဂ့ၤ, သုးက့လွံၢ်ဟီၣ်ကဝီၤန့ၣ် ကမၤနၢၤကမျၢၢ်မ့ၢ်ဂ့ၤ, ပှၤဆၢထၢၣ်လၢကမျၢၢ်တအိၣ်ဘၣ်, ပှၤဆၢထၢၣ်လၢ KTLA တအိၣ်ဘၣ်, အဃိသတးန့ၣ် သုဘၣ်သးဆီၣ်တံၢ်မၤနၢၤမၤလီၤမၢ်အီၤ, သုမၤပျးမး, တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. ခဲခဲအံၤမတၤတဂၤသံလီၤ, KTLA တသံနီတဂၤဒံးဘၣ်, သုလီၤသုသံ, သုကွၢ်ယဲ ပှၤတဲဝဲဒၣ်က့ဧါ, နမ့ၢ်ကွၢ်န့ၣ် နဘၣ်ကွၢ်မ့ၢ်သ့, ကွၢ်တသ့ဘၣ်န့ၣ် နသးနါပှၢ်ဘျီ, သ့ၣ်ညါ, ပှၤမၤအီၣ်တၢ်ပၢၢ်ဆၢလၢအပူၤကွံာ်န့ၣ်, ပှၤစ့တအိၣ်ကျိၣ်တအိၣ် ပှၤဟံၣ်ပှၤဃီတအိၣ်နီတဂၤဘၣ်. ဖဲလၢကၠီၤဖိလဲကၠီၤလါထီၣ်သ့ၣ်ဒူၣ်အံၤလီၤ. မၤအီၣ်န့ၣ်ဆါဒၣ်လၢပှၤကလုာ်, မၤအီၣ်န့ၣ်ဆါဒၣ်လၢပှၤကလုာ်, အဃိသတးန့ၣ် ဟံၣ်အိၣ်ဃီအိၣ်ဒိၣ် သုမၤတၢ်လၢသုပှၤကလုာ်အဂီၢ်တမ့ၢ်ဘၣ်, သုမၤသံသုပှၤကလုာ်အဃိန့ၣ်, တၢ်လၢ bridge 7 န့ၣ် way better than your bridge 4. နပၢ်ကွဲးထူဝ့န့ၣ် အိၣ်ဖဲသုးက့လွံၢ်န့ၣ် အမၤမတၤဒ်လဲၣ်. နပၢ်ကွဲးထူဝ့န့ၣ် အိၣ်ဖဲသုးက့လွံၢ်န့ၣ် ကရဲၣ်ကကျဲၤဝဲဒၣ်လၢပှၤ KNLA ဖိသ့ၣ်တဖၣ်န့ၣ် ကဲသိးဒီးကကဲထီၣ်ဝဲဒၣ် ပှၤဟၢဝဲဒၣ်မ့ၢ်အီၤလၢအသုးနသ့ၣ်ညါ. ခဲခဲတၢ်ရဲၣ်တၢ်ကျဲၤလၢ သုးက့နွံန့ၣ် ပၣ်လၢမတၤလဲၣ်, ပၣ်လၢနကွဲးထူဝ့နပၢ်ဘှဲၣ်မဲာ်တဂၤန့ၣ် သ့ၣ်ညါ. အအံၤ ဘၣ်ကီဘၣ် ဘၣ်ကီဘၣ်ခဲစံၣ်န့ၣ် နီၢ်ဆၢတိၢ်တဲဒၣ်ယဲလဲၣ်ဖဲဖဲ သုဘၣ်ဒိသူၣ်ဒိသးလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်, နဘၣ်ဒိသူၣ်ဒိသးလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်, နမ့ၢ်နတဲလၢဘၣ်ကီဘၣ်ခဲအဂီၢ်ပှဲၤထံလီၤ. နလဲၤတဲန့ၢ် mafia ဒ်န့ၣ်အတၢ်လီၤမုၢ် ပဒိသူၣ်ဒိသးဝဲ, ပဒိသူၣ်ဒိသးအဃိန့ၣ် ကမျၢၢ်တဲထီၣ်ပှၤတၢ်ဂ့ၢ်အမျိုးမျိုး, ကမျၢၢ်လၢအလဲၤဆှၢနၤတၢ်ကစီၣ်န့ၣ်, အတလဲၤယဆိကမိၣ်ဒီးကလဲၤဆှၢနၤလၢဖးနဒါတၢ်ကစီၣ်ကိးနံၤဒဲးဒ်တမ့ၢ်ဘၣ်. နဲနတၢ်ကစီၣ်န့ၣ်အိၣ်ဖးနဒါလၢကီၤလၤဖိလီၤန့ၣ် လၢတၢ်ဂ့ၢ်တၢ်ကျိၤလၢအဘျုးအဖှိၣ်အိၣ်, လၢနကိးလီၤသးလၢဒ့ဒ့မုၣ်ကီၢ်ရ့ၣ်ဘျံးတဝဲၢ်န့ၣ် အိၣ်မူအီၤလၢကဲဘျုးလၢဘျံးတဝဲၢ်အဂီၢ်, နသုအိၣ်မူတသ့ဘၣ်အဃိသတးန့ၣ်, ဘျံးတဝဲၢ်အီၤဒီး ပှၤသုးက့ဃၣ်ကဘၣ်ဟဲလီၤပၢ, ပှၤကညီလၢကိးလီၤသးလၢဒ့ဒ့မုၣ်ကီၢ်ရ့ၣ်ဘျံးဒဝဲၢ်ဧါဒီး ဆၢထၢၣ်လၢတၢ်တီတၢ်လိၤတသ့, တဲဒၣ်လၢတၢ်မ့ၢ်တၢ်တီတသ့, ဆၢထၢၣ်လၢ mafia အကျါ, ဆၢထၢၣ်လၢမ့ၢ်အီၤလဲၣ်အဂီၢ်. အဃိန့ၣ် နကမျၢၢ်ဘၣ်ကီဘၣ်ခဲန့ၣ်လၢ နသုတဒူၣ်န့ၣ်လီၤ. အဃိန့ၣ် ခဲခဲအံၤန့ၣ် ပှၤတဲန့ၢ်က့ၤသုးက့လွံၢ်ဟီၣ်ကဝီၤ ဒ့ဒ့မုၣ်ကီၢ်ရ့ၣ်ဘျံးဒဝဲၢ်အကမျၢၢ်န့ၣ် မတၤတဂၤလီၤ. သုးက့နွံမုၣ် ပှၤထးခီ အဃိန့ၣ် သုဘျံးဒဝဲၢ်န့ၣ် သုကစၢ်ပၢတသ့ဘၣ်အဃိဒီးဘၣ်ဟဲပၢ, ပှၤဟဲပၢလီၤနာ်က့က့န့ၣ် သုမၤနးထီၣ်ပှၤညီ သ့ၣ်ညါ, ယဆိကမိၣ်မ့ၢ် ပှၤကမျၢၢ်လၢသုးက့လွံၢ်ဟီၣ်ကဝီၤအပူၤ နတလိၣ်ဘၣ်အီၤကဲလီၤ. ကိးလီၤသးလၢဒ့ဒ့မုၣ်ကီၢ်ရ့ၣ်ဘျံးဒဝဲၢ်ဒီး ခဲခဲအံၤန့ၣ် ကမျၢၢ်န့ၣ် ဘၣ်က့ၤကဒါလံ, ဘၣ်က့ၤကဒါလၢကီၢ်ပယီၤတကပၤ, တနံၤညါအံၤ ဒ်သိးဒီးနသ့ၣ်ညါဘၣ်လီၤ. ကဘီယူၤဟဲကိးဒၣ်သၢထံၣ်, ပှၤသုးဖိသံ, ပှၤသုးဖိသံတဂၤလၢၤဘၣ်ဒိနွံဂၤန့ၣ် နမ့ၢ်တလီၤတံၢ်ဒံးဘၣ်နွံဂၤန့ၣ်, ဘၣ်သ့ၣ်ကအါဒံး န့ၣ် န KNU ခိၣ်နၢ်လၢလဲၤတဲဝဲဒၣ်ယိၤခိၣ်နၢ်လၢ ပတၢ်လီၢ်တၢ်ကျဲန့ၣ် ကီၢ်ပယီၤအပူၤန့ၣ် တၢ်ဒုးတၢ်ယၤတအိၣ်လၢၤဘၣ် အဝဲသ့ၣ်က့ၤသ့လံ, လဲၤဃ့က့ၤပှၤညီန့ၣ်, ခဲခဲန့ၣ် ကမျၢၢ်ကအုကကွါနီၢ်ဆၢတအိၣ်, ကွၢ်, မၤစၢၤလၢန့ၣ်ကမျၢၢ်တဒူၣ်န့ၣ်, နတလိၣ်ဆၢဒၣ်န့ၣ်ကၠီၤလါထီၣ် နတလိၣ်ဆၢဒၣ်န့ၣ်ကၠီၤဖိလ့တဒူၣ်န့ၣ်ဘၣ်. ကၠီၤလါထီၣ်ကၠီၤဖိလ့န့ၣ် နမ့ၢ်အီၣ်ဘၣ်အကျိၣ်အစ့လၢအပူၤကွံာ်မ့ၢ်ဂ့ၤ, ခီဖျိလၢကၠီၤဖိလ့န့ၣ် ပာ်ပတုာ်က့ၤဘၣ်လံ. နစးထီၣ်မၤတၢ်မ့ၢ်တၢ်တီသ့လံ. နစးထီၣ်မၤတၢ်မ့ၢ်တၢ်တီန့ၣ် တမၢလၢနအိၣ်ဃူ KTLA ဘၣ်. ယတမၢလၢနအိၣ်ဃူပှၤညီနီတဂၤဘၣ်. ဆၢထၢၣ်အီၤလၢအမ့ၢ်အတီလၢကမျၢၢ်လၢလိၣ်ဘၣ်နၤလၢမုၢ်မဆါတနံၤညါအံၤန့ၣ်, သ့ၣ်ညါ နမ့ၢ်တဲလီၤတၢ်ကစီၣ်န့ၣ် ဖးနဒါ ဖးနဒါ, နသုးက့လွံၢ်တဘ့ၣ်န့ၣ်လၢကဆှၢနတၢ်ကစီၣ်လၢဖးနဒါအဂ့ၢ်လီၤ ဒုးမ့ၢ်ဝဲလဲၣ်နီၤ, ဖးနဒါအိၣ်ဖဲလဲၣ်မးနတသ့ၣ်ညါဘၣ်. သ့ၣ်ညါ အဃိန့ၣ် ပှၤသုးက့လွံၢ်ခိၣ်နၢ်ခဲခဲအံၤန့ၣ် ကၠီၤဖိလ့ ကၠီၤလါထီၣ် ကၠီၤပှၤ, ဘၣ်န့ၣ်ကိးသးလၢပဒိၣ်ကၠီၤတိတိာ်တဂၤန့ၣ်နာ်က့ ကျၢၤမတၤဒုလီၤ သုတမၤစၢၤတၢ်နီတမံၤမံၤဘၣ်. ပှၤအိၣ်န့ၣ် သုမ့ၢ်လဲၤမၤစၢၤပှၤညီန့ၣ် အခီၣ်ထံးန့ၣ် ကၠီၤတိတိာ်န့ၣ် လဲၤယဲအံၤ အဝဲလဲၤလၢတၢ်အိၣ်ဖှိၣ်သရၣ်တဂၤအအိၣ်န့ၣ်, အဝဲလဲၤလၢတၢ်အိၣ်ဖှိၣ်သရၣ်တဂၤန့ၣ်အအိၣ်န့ၣ် အဝဲလဲၤလၢတၢ်အိၣ်ဖှိၣ်သရၣ်တဂၤအအိၣ်န့ၣ် အပျဲၢ်လဲၤဝဲကဲလဲၣ်န့ၣ်, အဝဲတဲအသးလိၣ်ဘၣ်ဘၣ်ကီဘၣ်ခဲစရီ, ပှၤဆိကမိၣ်လၢအလိၣ်ဘၣ်ဘၣ်ကီဘၣ်ခဲစရီန့ၣ်, အဝဲကဟဲဆီၣ်ထွဲမၤစၢၤဝဲဒၣ်, လဲၤဟံးန့ၢ်ဒၣ်ဘၣ်ကီဘၣ်ခဲစရီနီၣ်ဂံၢ်ဝံၤလီၤဒ်န့ၣ်, မုၢ်ဆ့ၣ်ထီၣ်ကၠီၤတိတိာ်ဟဲတဲဒၣ်လၢပှၤဒုးဘၣ်က့ၤ, ကၠီၤတိတိာ်အတၢ်အိၣ်မူ ကၠီၤတိတိာ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤ. နတၢ်အိၣ်မူလၢတဂ့ၤဘၣ်န့ၣ် ကၠီၤတိတိာ်, နကဒဲးဘးခံခိၣ်လီၤစိခံဘီတချီၣ်, နီၢ်တဃၣ်ဒီးနတဟဲကဲထီၣ်ပှၤကညီဘၣ်. နီၢ်တဃၣ်ဒီးနကဲထီၣ်ပှၤကညီဘၣ် ကၠီၤတိတိာ်. အအံၤနီၢ်ဆၢတိၢ် နမ့ၢ်တနာ်အီၤယၤဘၣ်န့ၣ် ဃုသ့ၣ်ညါ, နသုးက့လွံၢ်ဘၣ်ကီဘၣ်ခဲလၢဘီတံၢ်သ့ၣ်တဖၣ်န့ၣ် အဘၣ်လဲၤခီဖျိတၢ်မနုၤလဲၣ်န့ၣ် ဃုသ့ၣ်ညါ, ဃုသ့ၣ်ညါဝံၤဒီး ဂုာ်ကျဲးစၢးမၤစၢၤအီၤ. ပိာ်ခွါန့ၣ် ပဃုဘၣ်ဒီဒူၣ် ပတလၤအၢဘၣ်. ပိာ်ခွါန့ၣ် ပဃုဘၣ်ဒီဒူၣ် ပတလၤအၢသံဃိၣ်သံဘၣ်. ပမၤတၢ်ဂ့ၤန့ၣ် လၢအဂ့ၤတဂၤဂၤ ပကန့ၢ်ဘၣ်ထီၣ်တၢ်လီၤယိာ်. အဲၣ်လၢပှၤဝၤတၢ်လီၤ ဘၣ်မၤလီၤမၢ်သုးသ့ၣ်လၤကပီၤတုၤဒၣ်လဲာ်လၢပှၤဘၣ်တဲအၢတဲသီနၤဟီၣ်ခိၣ်ဒီတဖျၢၣ်န့ၣ်, လၢနတထံၣ်က့ၤတၢ်ကပီၤလၢၤဘၣ်န့ၣ် နကိးယၤ, နီၢ်ဟိးထဲ, နီၢ်ဟိးထဲနာ်က့ နီၢ်ဟိးထဲတခဲဘၣ်. ဖဲနကကိးယၤ တၢ်လၢပှၤကညီန့ၣ် အဂ့ၤတလၢာ်ဘၣ်, အအၢတလၢာ်ဘၣ်. တဘျီတခီၣ်ပမ့ၢ်ကမၣ် ပမ့ၢ်သ့ၣ်ညါလီၤသးန့ၣ် ပဘှီလီၤပသးသ့, တၢ်တမ့ၢ်လၢပပျုၢ်ဧဲ, ပတဲလီၤတၢ်လၢ social media ပူၤ လဲၤဘျၢဘျၢလီၤမ့ၢ် ပကပျုၢ်ဒံးဝဲလဲၣ်နီၤ. တဲလၢတၢ်ဒုးတၢ်ယၤတအိၣ်ဘၣ်ဒီး ပှၤသုးဖိသံဒီးလံယဲလီၤဖဲမနၤ, တၢ်သးပှၤသံတဂၤဘၣ်သုးက့လွံၢ်လီၤနီၤ. ပှၤသံတဂၤပှၤသုးက့လွံၢ်လီၤ. အဝဲပှၤသုးရ့ၣ်12 မး. ပှၤသုးရ့ၣ်12. ဘၣ်လၢကျိဖးဒိၣ် ပှၤဟဲတုၤလီၤ ကျိဖးဒိၣ်. ပှၤကညီလၢအခးဒီး ပထံၣ်လၢအခးတၢ်လီၤဝဲဒၣ်ပှၤအံၤ, ပတပဲာ်အၢပဲာ်သီဘၣ်. ပှၤတဂ့ၤဘၣ်န့ၣ်လၢခိၣ်နၢ် သ့ၣ်ညါ. အခီၣ်ထံးန့ၣ် နထံၣ်ယၤလၢယစ့ၢ်ကီးနၤသီသီခါန့ၣ်, နဆိကမိၣ်လၢ ယၤအံၤဒ်သိးဒီးပှၤအဂၤလၢ နတိၢ်ဘၣ်န့ၣ်လီၤသုနီၤ. ညီဘၣ်ဆၢတိၢ်. တၢ်လၢပှၤကညီတဂၤန့ၣ် ပမ့ၢ်တနၢၤအီၤဘၣ်, ပမ့ၢ်တဝဲဒၣ်အီၤ, ပမ့ၢ်တ better, ပမ့ၢ်တကိညၢ်န့ၢ်အီၤဘၣ်န့ၣ်, ပတလဲၤ fight နီတဘျီဘျီဘၣ် သ့ၣ်ညါ. ယအဲၣ်ဒိးတဲနၤတၢ်တခါန့ၣ်, မ့ၢ်ဝံၤန့ၣ် ပှၤကညီအိၣ်ဒံးတဂၤဒံး ယကတဲန့ၣ်, သးစ့အူ, ဆၢန့ၢ်ယၤ တၢ်ကစီၣ်တခါအံၤန့ၣ် ပှၤကညီလၢခး video မ့ၢ်မုာ်တဂၤန့ၣ်, ယၤန့ၣ် ယ live ခံတီၤသၢတီၤတမုာ်ဘၣ်. ပှၤကညီလၢခး video မ့ၢ်မုာ်တဂၤန့ၣ်, ခးန့ၢ်ဖဲလၢယတဲသးစ့အူတခါအံၤ တုၤလၢကတီၢ်ဝံၤန့ၣ် လဲၤဆၢန့ၢ်အီၤဒံး ယထံၣ်တသီခံသီလံ သးစ့အူတဲသုးခိၣ်ကျၢၢ်နဒါ, သးစ့အူတဲဆါ KTLA, ယကတဲနၤသးစ့အူ, ဖးလ့ၣ်ခိၣ်, အနီၢ်မဆံၣ်တၢ်ကီၢ်, မီၤဆံၣ်သူၣ်ခွံ, မီၤဆံၣ်သူၣ်ထွံ, သ့ယါဆၢအ့ နမီၤဆံၣ်သူၣ်န့ၣ်အဂ့ၤထဲလဲၣ်, ဟါ, နမီၤဆံၣ်သူၣ်န့ၣ်အဂ့ၤထဲလဲၣ်, နမီၤဆံၣ်သူၣ်န့ၣ် ဘယ်လောက်ကောင်းလို့လဲ, ငါတို့ကရင်လူမျိုးအပေါ်မှာ ဒီဗိုလ်ချုပ်နဒါမြကတော့ နင့်ကို ဘာသွားလုပ်မိလို့လဲ, မီၤဆံၣ်သူၣ်လောက်ကတော့ ငါတို့ကရင်လူမျိုးကို ပြန်မသတ်ဘူးလို့ထင်တယ်နော်, ပှၤမၤသံပပှၤကလုာ်အါကတၢၢ်န့ၣ် နမီၤဆံၣ်သူၣ်တဒုန့ၣ်လီၤ. ပထီၣ်ထံကပျၢၤန့ၣ် ဖဲပကထီၣ်ဘၣ်လီၤ. ပထီၣ်သၢနံၣ်သ့ၣ်ဘၣ်လီၤ အဘၣ်ဆဲးနၤ, ပထီၣ်ခံနံၣ်သ့ၣ်ဘၣ်လီၤ အဘၣ်ဆဲးနၤ, ဘၣ်ဆၣ်သနာ်က့ ပဝဲဒၣ်ပ KTLA ထီၣ်ဝဲဒၣ်ထံကပျၢၤစခါန့ၣ် မီၤသးစ့အူ, မီၤဆံၣ်သူၣ်အထွံ ခိၣ်ဃ့ၢ်ဒူဒူသဲ ခိၣ်နူာ်တအိၣ်ဘၣ် အိၣ်နီၣ်မဆံၣ်တၢ်ကီၢ် ထံကပျၢၤစခါန့ၣ် ပထီၣ်နာ်က့တမ့ၢ်လၢပလဲၤထီၣ်ကိးနံၤဒဲးဘၣ်. ပထီၣ်ဖဲဘၣ်သးထီၣ်, တၢ်ဒုးန့ၣ် ပကစၢ်ဖျဲလီၤ ဖဲပကဖျဲ, တဘၣ်ဆဲးနၤဘၣ်. ဒီးနထဲမၤစၢၤ KTLA က့ဘၣ်. နဝၤ, ပ့ၤနထးခိၣ်န့ၣ်သးစ့အူ, နဘၣ်သးမၤမီၤဆံၣ်သူၣ်ခံဧါ, က့ၤမၤမီၤဆံၣ်သူၣ်ခံပူၤန့ၣ်, နဘၣ်သးဒိးန့ၢ်မီၤဆံၣ်သူၣ်လၢနခံပူၤဧါ, မၤမီၤဆံၣ်သူၣ်မၤနခံပူၤန့ၣ် ပတဘၣ်သးလဲၤတဲအၢတဲသီနၤဘၣ်. နဘၣ်သးစးထီၣ်ဆိတၢ်, ပ KTLA န့ၣ် ကစဲကဆှီလီၤ. အတဘၣ်အၢဘၣ်သီကဲသိးဒီးလၢနမီၤဆံၣ်သူၣ်ဘၣ်. အတဘၣ်အၢဘၣ်သီကဲသိးန Johnny ဘၣ်. အဃိသတးန့ၣ် သးစ့အူကနၣ်မ့ၢ်ထံကတဲနၤ နတဘၣ်ဆိကမိၣ်လၢနအိၣ်အါလၢဝဲဒၣ်မီၤဆံၣ်သူၣ်အိၣ်, BGF အါ, မၤအၢမၤသီတၢ်ဘူၣ်, လဲၤက့ၤနာ်က့အ့စ့, မတဂၤမးနတပျံၤဘၣ်. မ့ၢ်တဲန့ၣ်ပှၤကီၢ်ချၢန့ၣ်သံယါဆၢအ့, ပှၤကီၢ်ချၢအ့လဲၤသံယါဆၢဘၣ်နီၤ, ချၢအ့, နီၤ ဖျၢၣ်ဘ့သိးနီၤ, ဖျၢၣ်ဘ့သိးနီၤ, ဖျၢၣ်ဘ့သိးနၢၤယိာ်, သးမဲဆၢ, လီၤဆၢတီဆၢလိာ်သံ, နီၤ, နသးမဲမီၤဆံသူး နသးမဲ BGF ကိးစူၤနီၤ, နဘၣ်လီၤန့ၢ်မီၤဆံသူး BGF အဂီၢ်, ဟဲလၢသံယါဘၣ်နီၤ, နဆိကမိၣ်ဟဲလၢသံယါဘၣ်နီၤ, ဟဲသံယါဂ့ၤဂ့ၤလီၤ, သံယါ ထံကပျၢၤစခါနီၤ, ဟဲမထီနန့ၢ်ယၤ, နံၣ်န့ၢ်ယၤ, သၢန့ၢ်ယၤ, ဘၣ်နဆၢမၤအံၤ, နကူၣ်ညံၣ်နီတံၢ်အံၤ, နဆၢမၤအိၣ်လၢမီၤဆံသူးနီၤမၤ, ဂဲၤလၢဟၢကျါလၢဃံ အ့လီၤလၢလဲခိၣ်နီၤ ဆဃုဆဃီ, နချၢကနီၤ ဆဃုဆဃီ ဘၣ်ပှ့ၤဖျၢၣ်လဲၣ်, ဟါ, နချၢကနီၤ မီၤဆံသူးဂံၢ် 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 မီၤဆံသူးနီၤ အဂံၢ် အဂံၢ်ခဲလၢာ်အိၣ်, ဟါ, မီၤဆံသူးအဂံၢ်ခဲလၢာ်, ဖျီယဲၢ်နံၣ်, ချၢဟါ, လီၤယဲၢ်နံၣ်, ဖၣ်ပူၣ်လၢမီၤဆံသူးပဲစၢ်ပာ်ဒီး ဖၣ်ပူၣ်ဟဲအဲၣ်ဒံး မြဝတီ လၢမီၤဆံသူးပဲ, မ့ၢ် မြဝတီ မီၤဆံသူးပဲစၢ်ပာ်တာ အကြောင်းမရှိဘူး, မီၤဆံသူးပိုင်ချင်လို့ မဟုတ်ဘူးလား, မီၤဆံသူးပိုင်ချင်လို့, မီၤဆံသူးပဲစၢ်ဟါ ကုန်ခံတယ်လေ, ငါတို့မသိဘူးလို့ မှတ်နေလို့လား, ငါတို့အိုးနော် အရင်လိုမျိုး မဟုတ်တော့ဘူး, သန့်စင်ဦး, ဒီမှာ သန့်စင်ဦး, နင့်နေရာမှာ နေနေနော်, ငါတို့ KTLA က ကိစ္စနဲ့ ပတ်သက်ပြီးတော့ လာမပြောနဲ့, ငါတို့ KTLA သန့်ရှင်းတယ်, လူမျိုးကိုလည်း ကိုယ့်လူမျိုးကို ကိုယ် ဒုက္ခမပေးဘူး, နင့်ရဲ့အဖေ မောင်ချစ်သူ ခွေးချစ်သူလိုမျိုး မဟုတ်ဘူးနော်, ငါတို့ KTLA က စိတ်ဓာတ်မြင့်တယ်, ကရင်အချင်းချင်းကို သစ္စာမဖောက်ဘူး. ချစ်သူကို ငါတစ်ခါမှ မကြိုက်ဘူး, ချစ်သူအကောင်းကြောင်းလည်း တစ်ခါမှ မပြောဖူးဘူး, စိတ်လည်းမဝင်စားဘူး, သစ္စာဖောက်တဲ့လူကို စိတ်မဝင်စားဘူး. ငါတို့ထင်တာကတော့ အော် ချစ်သူ အဲ့ဒီမြဝတီက တစ်ခုပြီးတစ်ခု ရလာတော့ အဲ ချစ်သူ ကြိုးစားလို့ဆိုပြီးတော့ ဘာမှမပြောဘူး, ဒါပေမဲ့ စောင့်ကြည့်နေတယ်. ဘာဖြစ်သွားလဲ? အကုန်လုံး ပေါ်နေတာပဲ. နော်, အဃိန့ၣ် သန့်စင်ဦး, နထးခိၣ်န့ၣ် နခိၣ်သၣ်ဃံလ့ၤလ့ၤန့ၣ် အိၣ်ဃဲ, တလိၣ်ဟဲတဲစိာ် KTLA ဘၣ်. KTLA တလဲၤအီၣ်နမ့ၤဘၣ်, တမၢနမၤစၢၤဘၣ်, ဒီးတလံၣ်ကမျၢၢ်ဘၣ်, တခးသံကမျၢၢ်ဘၣ်, တမၤကီမၤခဲကမျၢၢ်ဘၣ်, ဒီးတအဲၣ်ဘၢအပှၤကလုာ်ဘၣ်. သ့ၣ်ညါ အစကနေ နေပဲ ချစ်သူကို ကြိုက်တယ်ဆိုမယ်မလား, စကားမပြောလဲနေနော်. ချစ်သူ တစ်ခါမှ မကြိုက်ဘူး. ဘယ်ကနေ တွေ့လဲတော့ မသိဘူး, မျက်စိစောင်းတာလား မသိဘူးနော်, မျက်စိစောင်းတယ်လို့ ထင်တယ်. ချစ်သူအကြောင်း တစ်ခါပြောခဲ့မယ်, ချစ်သူက ဘာအာဏာမှ မရှိဘူး. ကျော်နီတို့ ကွယ်ထူဝင်းတို့ မပေးဘူးဆိုရင် ချစ်သူက ဘာမှမဟုတ်ဘူး. ဒါပေမဲ့ ချစ်သူကို သွားထောက်ခံတဲ့လူတိုင်းက အရူး. နော်, သန့်စင်ဦး, တဲနၤ, နင့်ရဲ့ KNLA လား, BGF လား, ဘယ်လောက်ပဲကောင်းကောင်း, မင်းအောင်လှိုင်နဲ့ အလုပ်လုပ်ပေးတဲ့လူဆိုရင် တစ်ယောက်မှ မကောင်းဘူး. အခုက ကျားဖြူစစ်ကြောင်း များများပြားပြား သူတို့ များများပြားပြား အကူအညီလိုတယ်. ဘာဖြစ်လို့လဲ? သူတို့လည်း တကယ်တိုက်နေတယ်နော်. သန့်စင်ဦး ဒီမှာပြော, သန့်စင်ဦး ငါ့နာမည်ကို ခေါ်ပြီးတော့ တက်ပြော, နင်က နိုင်ငံခြားလူ နိုင်ငံခြားလူ အမြဲပဲပြောတယ်ဆို, ဒီမှာ သန့်စင်ဦး, ငါတို့ KTLA က နင့်ထမင်းကို လာမစားဘူးဆိုရင် နင့်ပါးစပ်ကိုပိတ်, ဒါမှမဟုတ်ရင်လေ, နင့်ခေါင်းက အမွေးမရှိတဲ့ ဆံပင်ကို ငါပြန်လာပြီးတော့ ဟို လုပ်ပေးမယ်နော်, လုပ်ပေးမယ်. ငါတို့ ထံကပျၢၤစခန်း တစ်လလား, နှစ်နှစ်လား, ငါးနှစ်လား တက်ပါစေ, နင့်အပိုမပါဘူး. ခွေးရဲ့, ခွေးသူတောင်းစား သန့်စင်ဦး, ခွေးချစ်သူနဲ့ တူတူပဲ, ခွေး BGF နဲ့လည်း တူတူပဲ. ငါနင့်ကို ဆဲဖူးတယ်. ဒါပေမဲ့ ငါမဆဲတော့ဘူးဆိုပြီးတော့ ငါနေခဲ့တယ်။ ဘာဖြစ်လို့လဲဆိုတော့ နင်က KTLA လား ဗိုလ်ချုပ်နတားမြင့်လား နင်ဘာမှမပြောလို့ ငါမဆဲတာ။ ဒါပေမဲ့ ငါနင့်ကိုပြောလိုက်မယ်။ နင် နေ့တိုင်း ငါရဲ့ KTLA ငါရဲ့ ဗိုလ်ချုပ်နတားကို ဆဲမယ်ဆိုရင် နင်လည်း ငါနေ့တိုင်းဆဲမှာပဲနော်။ ငါကရင်မစစ်စစ်၊ ငါရဲ့ကရင်လူမျိုးကပဲ သစ္စာမဖောက်တဲ့ ကရင်လူမျိုးဘက်ကပဲ ငါနေမယ်။ နင်တို့လိုမျိုး ပိုက်ဆံဒီမှာ ပိုက်ဆံမျက်နှာကြည့် ဟိုမှာကြည့် ဒီမှာမရောက် ဟိုမှာမရောက် မဟုတ်ဘူးနော်။ သစ္စာဖောက်သမားတွေ၊ ချစ်သူလည်း သစ္စာဖောက်၊ သန့်စင်ဦးလည်း သစ္စာဖောက်။ နဝ် သန့်စင်ဦး ထံကပျၢၤစခန်းန့ၣ် တဘၣ်ဆဲးလၢနၤဘၣ်။ နတလိၣ်ဝေဖန်စရာမလိုဘူးနော်။ နတလိၣ်ဝေဖန်နီတစဲးဘၣ်။ နင့်အပိုလည်းမပါဘူး။ နင့်ရဲ့ချစ်သူဖေကို နင်လိုချင်တယ်ဆိုရင် ချစ်သူဖေကိုလို။ နင်အဖေခံချင်တယ်ဆိုရင် သွားခံ။ ငါတို့ရဲ့ KTLA ကို လာမပတ်သက်နဲ့။ ရှင်းတယ်နော်။ နင်နဲ့လည်း စကားပြောဖူးတယ်။ ဒါပေမဲ့ နိုင်ငံရေးအကြောင်းပဲ ပြောဖူးတယ်။ နင်ပြောပါတယ်၊ ချစ်သူကကောင်းတယ်၊ အဲ့ဒီဗိုလ်ချုပ်နင်ကလည်းကောင်းတယ်။ ကောင်းပါစေ။ ငါတို့အတွက် ငါတို့ကရင်လူမျိုးအတွက်ကတော့ မကောင်းတဲ့ခေါင်းဆောင်ကို မကောင်းတဲ့ခေါင်းဆောင်ပဲမြင်မယ်။ သူတို့စကားတစ်လုံးနှစ်လုံးကောင်းတာနဲ့ သူတို့ပြန်ကောင်းရော ဒီလိုမျိုးစိတ်ဓာတ် ငါတို့က ဦးနှောက်ဒီလောက်ထိမတိုးဘူးနော်။ သန့်စင်ဦး နင်ကဘယ်ခါမှာနေတယ်၊ ထိုင်းဘက်မှာနေတယ်။ နင်က BGF အတွက်ရယ် KNLA အတွက်ပြောရမယ်ဆိုရင် နင်ပြော။ ဒါပေမဲ့ တချို့တပ်မတော် တချို့တော်လှန်ရေးသမားတွေကို မထိခိုက်အောင် နင်ဆင်ခြင်။ နင်မဆင်ခြင်တော့လည်း ငါတော့နင့်ကိုလည်းဆဲမှာပဲနော်။ သန့်စင်ဦး ဒီမှာ နင်နောက်တစ်ခေါက် ငါတို့ရဲ့ KTLA ဘာပဲလုပ်လုပ် ပြောမယ်ဆိုရင် နင့်ရဲ့အဖေချစ်သူကို သွားဆုံးမ ပြော။ နိုင်ငံရေးတကယ်လုပ်တဲ့လူ၊ နိုင်ငံရေး ကိုယ့်လူမျိုးကိုချစ်တဲ့လူဆိုရင် သစ္စာဖောက်သမားကို ဘယ်တော့မှလက်မခံဘူး။ သစ္စာဖောက်သမားကို ဘယ်တော့မှလည်း သူတို့ဘက်မှာမနေဘူးနော်။ အချိန်ယူရမှာပေါ့ အမရဲ့၊ အချိန်ယူရမှာပေါ့။ ထံကပျၢၤစခန်း လွယ်လွယ်လေးမှမဟုတ်တာ။ ထံကပျၢၤစခန်းလည်း ဗိုလ်တာဘောတက်ဖူးတယ်၊ မရဘူးနော်။ ဟိုတစ်ခေါက်လည်း သူများသွားတက်တယ်၊ မရဘူး။ အခုကသုံးခါရှိပြီ။ အခုက KTLA တက်တယ်။ မရလည်း ဘာဖြစ်လို့လဲ၊ ရလည်း ဘာဖြစ်လို့လဲ။ နင်တို့အပိုပါလား ဟမ်။ ဗိုလ်အဲၣ်စ့ဝါ ဟိုတနေ့က အဲ့ဒီစခန်းတစ်လုံး မွန်ပြည်နယ်မှာရတာရော သူတို့စတာ ဟို February 7 ရက်ကတည်းကစတာနော်။ ဒီ 5 လပိုင်း 2 ရက်နေ့မှ သူတို့ရတာ။ 3 လပိုင်း၊ 4 လပိုင်း၊ 5 လပိုင်း။ သူတို့ အဲ့ဒီစခန်း 3 လပြည့်၊ 3 လမှ သူတို့ရတာ။ ငါတို့ ထံကပျၢၤစခန်း 2 လမှမပြည့်သေးဘူး။ ဘယ်တော့ပဲရရ နင့်အပိုပါလား၊ ဟါ သန့်စင်ဦး၊ နင့်အပိုပါလား။ နင်ကရော ဘယ်လောက်ထောက်ပံ့နေလို့လဲ ဟမ်။ သူများလုပ်တာကို ဘေးကနေမနေဘဲ ကူညီလည်းမကူညီဘဲ ပါးစပ်ကို ဟောပါလဲ ဟိုမှာဝေဖန်ချင် ဒီမှာဝေဖန်ချင် အ့လီၤချင်တော့ ချခုချခ ချခုချခ ဖဘအဲၣ်စၢၤ ဖဘအဲၣ်စၢၤ ဟဲအဲၣ်စၢၤချင်တော့လဲ ဟမ် နအဲၣ်နစၢၤဘဲသီးဒီးနဘိၣ်ချစ်သူနော်။ ဒီနေ့ KNU ခေါင်းဆောင် နင့်ရဲ့ KNU ခေါင်းဆောင်တချို့ ဗိုလ်ကျော်နီတို့ နော် ဒိကွယ်တို့ ဖောဒိုတို့ ကောင်းလား။ သူတို့ကောင်းမယ်ဆိုရင် အခုက ငါတို့ကရင်ပြည်နယ် ငါတို့သိမ်းပိုက်တာကြာပြီ သိလား။ ဒီအသုံးမကျတဲ့လူရှိနေလို့ ငါတို့သိမ်းလို့မရတာ ငါတို့ကရင်ပြည်နယ် သစ္စာဖောက်သမားရှိနေလို့ ငါတို့ကရင်ပြည်နယ် ငါတို့သိမ်းမရတာ။ KTLA ရှိလို့မဟုတ်ဘူး။ KTLA ကလေ စစ်မတက်ပါစေ ဘယ်သူ့ကိုမှ ဒီမှာ ဟို ဒီမှာ သစ္စာဖောက်လဲ ကိုယ့်လူမျိုးအပေါ်မှာ သစ္စာဖောက်လဲ မရှိဘူး။ ရိုးရိုးသားသားပဲ။ ပိုပြီးတော့ ရိုးသားတဲ့လူ၊ ပိုပြီးတော့ အဲ့ဒီ တပ်မတော်နော်၊ KTLA ပိုပြီးတော့ ရိုးသားတဲ့ KTLA နင် လိုက်ရှာကြည့်စမ်း။ KNLA မှာ နင်တွေ့မလား။ BGF မှာ နင်တွေ့မလား။ ဟာ DKBA မှာရော နင်တွေ့မလား။ မတွေ့ဘူး။ သန့်စင်ဦးနော်။ စကားပြောတာ ကြည့်ပြော။ ငါ့ရဲ့ ဗိုလ်ချုပ်၊ ငါ့ရဲ့ KTLA လာမထိနဲ့။ နင်က မမောကို ပြောတာ ငါ ဂရုမစိုက်ဘူး။ ဘယ်သူ့ကို နင်ပြောလဲ ငါ ဂရုမစိုက်ဘူး။ ဒါပေမဲ့ ငါ့ရဲ့ ဗိုလ်ချုပ်ရယ်၊ ငါ့ရဲ့ KTLA ထိခိုက်လာမယ်ဆိုရင်တော့ နင့်ကို ငါ ဒီတိုင်းပဲ ထိုင်ပြီးတော့ ကြည့်နေမှာ မဟုတ်ဘူး။ သန့်စင်ဦး၊ ဒီမှာ ငါ့မျက်နှာကို သေချာကြည့် သန့်စင်ဦး။ နင် လိုက်လို့ လွှင့်မယ်။ ဒီ အမေရိကန်နေတဲ့လူ၊ ဩစတြေးလျမှာနေတဲ့လူက ဘာမှမသိဘူး။ ငါတော့ မသိတာ နင်ထင်နေလို့လား။ ငါတို့က နင်တို့ထက် ပိုပြီးသိတယ်။ အမြင်ကျယ်တယ်နော်။ ဒီစခန်း နင်တို့ အထင်ကြီးနေတဲ့ ဗိုလ်ရဲ့ ဆေးဝါးတောင်မှ 3 လတိတိ တက်ရတာ။ ငါတို့ ထီးကပျၢၤက 2 လမှ မပြည့်သေးဘူး။ ဘာဖြစ်လို့ ဝေဖန်နေတာလဲ ဟမ်။ နင့်စိတ်ဓာတ် ဘယ်မှာလဲ။ တော်လှန်ရေးစိတ်ဓာတ်ဆို ပြီးတော့ ဟို ညီညီညွတ်ညွတ် ရှိရမယ်ဆို စကားပြောတာတစ်မျိုး၊ လုပ်တာတစ်မျိုး။ နင်နဲ့ မောင်ချစ်သူက တူတူပဲ။ စကားပြောမယ်ဆိုရင် ငါ့လူမျိုး၊ ငါ့လူမျိုး၊ ငါ့တိုင်းရင်းသား။ လုပ်မယ်ဆိုရင် မင်းအောင်လှိုင် လုပ် လုပ်နေတယ်။ နင်လည်း တူတူပဲ သန့်စင်ဦးနော်။ ဒီမောင်ချစ်သူခွေးကလေ ဘယ်လောက်မှ သူ့ကိုယ်သူ ငါဘယ်သူ့ကို ငါ့လူမျိုးအတွက် ငါလုပ် လုပ်နေတာလားဆိုတာ သူပြန်မစဉ်းစားဘူး။ အခု နင်လုပ်တဲ့အလုပ်က မောင်ချစ်သူ ခွေးတိရစ္ဆာန်ကို နင်လုပ်ပေးတာ။ ငါတို့ရဲ့လူမျိုး ဘယ်လောက်သေလဲ အဲ့ဒီ မြဝတီတိုက်ပွဲမှာ နင်ပြန်စဉ်းစားကြည့်စမ်း။ နောက်ကျတော့ရော အဲ့ဒီသေတဲ့လူက ပြန်ထနေလို့လား။ အဲ့ဒီသေတဲ့လူက မောင်ချစ်သူ ဆေးရှိလို့လား။ မရှိဘူး။ သေတဲ့လူကတော့ သေပြီ။ မောင်ချစ်သူကတော့ ဒီမှာ ဟိုလဲလဲ ဒီလဲလဲ လိုက်ပြီ။ နင်တို့ကတော့ မောင်ချစ်သူ ကောင်းတဲ့အကြောင်းပဲ လိုက်ပြော။ ပြီးတော့ တခြား ရိုးသားနေတဲ့ တပ်မတော်တွေကို နင်တို့ လိုက်စော်ကား။ ဒါ တော်လှန်ရေးသမားလား ဟမ်။ အာဏာယူ၊ အာဏာရှင်၊ ပိုက်ဆံမျက်နှာကို ကြည့်တဲ့လူ။ နော် သန့်စင်ဦး၊ ငါနင့်ကို ဆဲတာ၊ ငါဆဲချင်လို့ ဆဲတာ မဟုတ်ဘူး။ ငါနားထောင်တာ တစ်ရက်နှစ်ရက်ရှိပြီ။ ဒါကြောင့်မလို့ ငါဆဲရတာ။ တော်လှန်ရေးသိသလိုလို၊ ဘာသိသလိုလို၊ ဦးနှောက်မရှိတဲ့ကောင်နော်။ မင်းအောင်လှိုင်ဖင်ကို နားနေတဲ့ကောင်။ ငါတော့ ရှင်းရှင်းပဲ။ ငါ့ KTLA ကို ထိခိုက်လာမယ်ဆိုရင်တော့ ငါပြန်ဆဲမှာပဲ။ မမိုးလည်း ငါအလကားမထားဘူး။ ငါပြန်ဆဲမှာပဲ။ မမိုးကတော့ သူကဘာသိလဲ။ PDF တွေပဲ သေတယ်။ သူ့ရဲ့ ဗမာ PDF တွေပဲ သေတယ်။ နွေဦးတော်လှန်ရေးတွေပဲ ကောင်းတယ်။ ဒီလို တော်လှန်ရေးလုပ်တာလည်း အောင်မြင်မှာ မဟုတ်ဘူးနော်။ ငါအလှူငွေရရင် တော်ပြီဆိုတဲ့ စိတ်ဓာတ်နဲ့ ဘယ်တော့မှ မအောင်မြင်ဘူး။ နင်နဲ့ မမိုးက တူတူပဲ။ လူမျိုးချစ်တဲ့လူက ဒီလိုလူမျိုး မဟုတ်ဘူး။ နင်တို့က ပြောရမှာက မောင်ချစ်သူတို့ ပြောရမှာနော်။ မောင်ချစ်သူတို့ ပြောရမှာ၊ ဂျော်နီတို့ ပြောရမှာ၊ ဒိကွယ်တို့ နင်တို့ ပြောရမှာ။ KTLA က စစ်မတက်ပါစေ၊ စစ်မတက်ပါစေ၊ ထီးကပျၢၤမှာ မရပါစေ။ နင်ဝေဖန်စရာ မလိုဘူး။ ဘာဖြစ်လို့လဲဆိုတော့ သိလား။ ဒလန်လည်း မဟုတ်ဘူး။ ဘာစစ်ကောင်စီအလုပ်မှ မပတ်သက်ဘူး။ ဘာမူးယစ်ဆေးဝါးအလုပ်မှလည်း မပတ်သက်ဘူးနော်။ ဘာလောင်းကစားမှလည်း မပတ်သက်ဘူး။ ဒါတောင်မှ နင်တို့ လိုက်ပြီး ဝေဖန်နေကတည်းက နင်တို့စစ်တပ်က ပေါ်လာတာ။ နင်တို့စစ်တပ်က လူစစ်တပ် မဟုတ်ဘူး။ လူချစ်စစ်တပ်လည်း မဟုတ်ဘူးနော်။ ကိုယ့်လူမျိုးကို ကိုယ်ချစ်တဲ့ စစ်တပ်ဆိုရင်လေ ဒီလို KTLA တပ်မတော်က နင်တို့ စော်ကားမိမှာ မဟုတ်ဘူး။ နဝ သးစ့ၤအူ, ခွ့, ခွ့ကလ့, ခွ့ကလ့, မီၤဆံၣ်သူးခွ့ကလ့. တခြားလူကို စော်ကားစရာမရှိလို့လားမသိ။ တခြားလူကို စော်ကားစရာမရှိဘူးဆိုရင် နင့်ကိုယ်နင်ပြန်စော်ကား သးစ့ၤအူရေ။ အခုက နင်တို့လုပ်ရမှာက NUG ကို နင်တို့များများပြပြဆဲရမှာနော်။ နင်တို့ခေါင်းဆောင်တွေလည်း စကစနဲ့လုပ်လုပ် ပြီးတော့ NUG လည်း ငါတို့ကရင်လူမျိုးကို အုပ်ချုပ်ခြင်း ဒါကို နင်တို့ တော်လှန်ရေးသမားစစ်စစ်ဆိုရင် နိုင်ငံရေးသမားစစ်စစ်ဆိုရင် ဒါတွေကို နင်တို့အရင်ပြောရမှာနော်။ ဒါတွေ နင်တို့အရင်ရှင်းရမှာ။ KTLA ကို လာရှင်းရမှာမဟုတ်ဘူး။ သိလား။ အခုက NUG လည်း နင်တို့တွေကိုလည်း အုပ်ချုပ်ချင်တယ်။ ပြီးတော့ အဲ့ဒီမြဝတီမှာလည်း PDF ပြန်ဝင်ချင်တယ်။ ပြန်တက်ချင်တယ်။ တက်လို့ရမယ်ဆိုရင် မင်းအောင်လှိုင် မကျဆုံးခင် မောင်ချစ်သူက အရင်ကျဆုံးမယ်ဆိုရင် NUG က အဲ့ဒီရွှေကုက္ကို ပိုင်ထားပြီးသား။ ဘာဖြစ်လို့လဲသိလား။ နင်တို့ခေါင်းဆောင်တွေက မကောင်းလို့ ဒါတွေကို နင်တို့အရင်ရှင်းရမှာ။ KTLA လာရှင်းလဲ KTLA လုပ်ပေးလို့မရဘူး။ သး လကားသးကိးမခံနဲ့ သိလား။ သးစ့ၤအူ နင်တို့ပြန်ကြည့်၊ ဒီတပ်မဟာ 1 ကရော စခန်းတစ်လုံးတက်တာ ဘယ်လောက်ရှိပြီလဲ။ တစ်နှစ်ရှိပြီ။ ရပြီလား။ မရဘူး။ ငါတို့က 2 လမှမပြည့်သေးတာ။ ငါတို့ တစ်နှစ်ပြည့် တက်ပဲဖြစ်ဖြစ်၊ 2 နှစ်ပဲဖြစ်ဖြစ်၊ 3 နှစ်ပဲဖြစ်ဖြစ် နင့်ကိစ္စမပါဘူး။ နင့်ကိစ္စလည်းမဟုတ်ဘူး။ သိလား။ နင်ပါးစပ်ကို နင်ပိတ်လိုက်တော့။ ပိတ်လို့ရပြီ နင်။ ပါးစပ်ကို ဟပ်ချင်တယ်ဆိုရင် အဲ့ဒီမောင်ချစ်သူအတွက်နဲ့ပဲ ဟပ်နော်။ လာမဆဲနဲ့ ငါတို့ကို။ နော်ဝဲန့ၣ် message လၢသးစ့ၤအူ ဆှၢန့ၢ်သးစ့ၤအူန့ၣ် ဖဲကၠီအဲၣ်စ့ဝါလဲၤထီၣ်ဖိးဖဲလၢန့ၢ်ဝဲဒၣ်ဖဲလဲၣ် 5 လါဖဲ 1 သီဧါလၢ 5 လါဖဲ 2 သီဧါန့ၣ် နကွၢ်မး ကၠီအဲၣ်စ့ဝါဘၣ်ထီၣ်ယၤ 3 လါမးန့ၢ်ဝဲဒံးဧါ။ ပထံကပျၢၤပထီၣ် 3 လါ 4 လါ ပထီၣ်တနံၣ် ပထီၣ်ဖဲဘၣ်သးထီၣ်သ့ၣ်ဘၣ်လဲၣ် မ့ၢ်ဧါ ပတထီၣ်လၢၤဘၣ် ပဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးသ့ၣ်ဘၣ်လီၤ. ပမ့ၢ်တမၤတံာ်တာ်ဘၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်အကျဲ, ပမ့ၢ်တမၤတံာ်တာ် ပှၤကမျၢၢ်သ့ၣ်တဖၣ် အတၢ်အိၣ်တၢ်ဆိးဘၣ်, ဘၣ်လံယဲၢ်. ပှၤညီလၢလီၤတဲအီၤတလီၤတဲာ်တဲဘၣ်. လၢ NUG ဘၣ်သးပၢပၠးအဝဲသ့ၣ် လၢအဝဲသ့ၣ်အိၣ်မူဒၣ်ဒီး တကဆှဲကဆှီဘၣ်ပၠးန့ၣ် ကဘၣ်ဖးနးဒ်ပှၤတဒူၣ်န့ၣ်. အဃိသတးန့ၣ် ပဝဲဒၣ်ပဆၢထၢၣ်လၢ KTLA န့ၣ် ဆၢထၢၣ်ဂၢၢ်ဂၢၢ်ကျၢၤကျၢၤ သးဟးဂီၤတဂ့ၤ, သးလီၤ, သးဟးဂီၤသးဝဲဒၣ်နီတမံၤတဂ့ၤ. တၢ်မၤလၢပမၤမုၢ်မဆါတနံၤညါအံၤန့ၣ် ပမၤလၢပပှၤကလုာ်အဂီၢ်လီၤ. ပတၢ်စုကဝဲၤတလၢပှဲၤဘၣ်အဃိန့ၣ် ပအိၣ်ကဲကွၢ်ကဲဒိးပှၤညီလီၤ. ကွၢ်ကဲဒိးနာ်က့ ပတၢ်ဖံးတၢ်မၤလၢ ပဘၣ်မၤတဆီတဆီန့ၣ် အိၣ်ကိးနံၤဒဲးလီၤ. အဃိန့ၣ် သုတလိၣ်သးဆံးဘၣ်. ဒီးမုၢ်မဆါတနံၤညါဘၣ်ဒုးအါနာ်က့ သုကွၢ်ပၠးစ့ၢ်ဘၣ်သ့, မ့ၢ်တၢ်ဒုးအပိၢ်စၢ်ယဲလဲၣ်. ဒီးတၢ်ဒုးဝဲန့ၣ် တၢ်ဒုးအဝဲကဲဘျုးကဲဖှိၣ်ဒ်လဲၣ်. ဒီးတၢ်ဒုးဝဲန့ၣ် အဝဲလၢ အဝဲဒၣ်ဟ အကလဲၤထီၣ်လဲၤထီအိၣ်ဖဲလဲၣ်. မ့ၢ်ဧါ, က့ၤဆိကမိၣ်ကဒါ ဒီပုၢ်ဝဲၢ်ကမျၢၢ် မၠၣ်ဝတံၤပှၤ PDF ဟ့ၣ်လီၤသးဂၤ 50 ဘျဲၣ်, ပှၤကညီဟ့ၣ်လီၤသး 70 80, မတၤတဂၤပၢလီၤ. ပယီၤပၢ, ပှၤသံတန့ၢ်မီၤဆံၣ်သူးမၤမူထီၣ်န့ၣ်ဧါ, တန့ၢ်ဘၣ်. ဖးပူၣ်မး, ပှၤလဲၤထီၣ်န့ၢ်ပှၤလါလံလီၤ. ဘျူးဟးဂီၤန့ၢ်လံဧါ, တန့ၢ်. အဃိသတးန့ၣ် ပှၤကညီလၢအတဲဆါ KTLA လၢတဒုးတၢ်ဘၣ် လၢသုဒုးအါထီၣ်န့ၣ်မး အကဲဘျုးကဲဖှိၣ်မနုၤလီၤ. ဟါ, သုမၤသံပှၤသုးဖိလီၤမၢ်န့ၣ်, သုဆါသုပှၤကလုာ်လီၤန့ၣ်, ပမ့ၢ်တဲန့ၣ်သုသံခဲလၢာ်. ကဒံဒၣ်န့ၢ်လံတိၢ်, တဒံဒၣ်န့ၢ်လံတိၢ်, ဒံဒၣ်န့ၢ်လံတိၢ်, ကတၢၢ်တၢၢ်လီၤဒုးကဲထီၣ်က့ၤပယီၤတၢ်, နကွၢ်စၢ်ကီၢ်ကရ့ၣ်န့ၣ်, ကဲထီၣ်ပယီၤတၢ်လၢလီၤလံ. ကီၢ်ကရ့ၣ်န့ၣ် ပှၤဟ့ၣ်လီၤပှၤသးသမူထဲလီၤ, ဒီဒူၣ် အဃိသတးန့ၣ် မုၢ်မဆါတနံၤညါအံၤမး, ပှၤန့ၢ်ထီၣ်ဝဲဖိတဖျၢၣ်ဖျၢၣ်ခံဖျၢၣ်ဖျၢၣ်ထီၣ်ဝဲ, တုၤလၢပှၤခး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 လိာ်သး ပှၤသံလၢာ်ဘျီဘျီဒုန့ၣ်, KTLA န့ၣ် ခးတီၢ်သံက့ၤပယီၤလၢ အဝဲသ့ၣ်ကုာ်လီၤမး. န့ၣ် တလိၣ်သးဆံးဘၣ်. တၢ်မၤတခါလၢနမၤ နလ့ပျံမ့ၢ်လိၤ, တၢ်မၤတခါလၢနမၤ မ့မ့ၢ်လၢတၢ်မ့ၢ်တၢ်တီ တမ့ၢ်မၤဘၣ်ဒိဘၣ်ထံးပှၤတၢ်ဟူးတၢ်ဂဲၤ ပှၤတၢ်နီတမံၤမံၤဘၣ်န့ၣ် နကဲပှၤဂ့ၤသ့လံ. အဃိသတးန့ၣ် အဃိန့ၣ် သးဆံးတဂ့ၤဒီပုၢ်ဝဲၢ်, ပ KTLA န့ၣ် တၢ်ဒိၣ်ထီၣ်ထီထီၣ်ဒီဒူၣ်ဒံး, ခဲလၢပထံၣ်ဘၣ်လၢတၢ်လီၢ်တဆီတဆီန့ၣ် ခဲခဲအံၤလၢသုးက့လွံၢ်ဟီၣ်ကဝီၤအပူၤလၢထံဆဲးမဲာ်ယွၤအသုးရ့ၣ်န့ၣ် ထီၣ်ဒၣ်ဖုးတဖျၢၣ်ခဲခဲ, ထီၣ်ဝဲဒၣ်ဟညီနီၤ, အထီၣ်ဒၣ်ဟ ဖဲလဲၣ်ညီနီၤ PDF, KNLA သုးရ့ၣ် 11 လၢထံဆဲးမဲာ်ယွၤ KTLA ပာ်ဖှိၣ်ထီၣ်သးသၢဖု, မၤဝဲဒၣ်ဖုးတဖျၢၣ် ဘၣ်ဆၣ်သနာ်က့ တၢ်ဖံးတၢ်မၤန့ၣ် တဝံၤဒံးဘၣ်အဃိသတးန့ၣ် ပလွဲၢ်လီၤတၢ်ဂီၤမူတသ့ဒံးဘၣ် ပှၤဆှၢန့ၢ်ပှၤဒုးအိၣ်မးနီၤ, ပလွဲၢ်လီၤတၢ်ဂီၤမူတသ့ဒံးဘၣ်, ဒီးတုၤလၢပမ့ၢ် အဝဲဒၣ်တုၤလၢအဝဲဒၣ်မ့ၢ်ဝံၤမ့ၢ်တဲာ်လီၤန့ၣ် ပကလွဲၢ်လီၤန့ၢ်သုတၢ်ဂီၤမူနီၤ, ဝဲဒၣ်န့ၣ် ဘၣ်သ့ၣ်သ့ၣ်လၢ KIC ကကတဲဝဲဒၣ်လၢ တုၤလၢမ့ၢ်န့ၢ်ဖိကကတဲလၢ KNLA ဒီးသုးပာ်ဖှိၣ်လီၤ ဘၣ်သ့ၣ် KTLA အမံၤတပာ်ဘၣ်, ဘၣ်ဆၣ်သနာ်က့ KTLA ပာ် ထံဆဲးမဲာ်ယွၤ အဝဲဒၣ် ညီနောင်နီၤ, ညီနောင် အဝဲဒၣ် အဝဲ အသုးရ့ၣ်လၢ PDF နီၤ, လၢအဝဲဒၣ်အိၣ်လၢဘိးဒးဘီအစုဒုၣ်တီၤဖီလာ်, အဝဲဘျီဒုန့ၣ်လၢ KNLA သုးရ့ၣ် 11 ပာ်ဖှိၣ်မးနီၤ, အဝဲသ့ၣ်မၤဝဲဒၣ်လံ, မၤဝဲလၢအဂ့ၤကတၢၢ်လီၤ. တၢ်ဘၣ်ဒိဘၣ်ထံးအိၣ်အိၣ်နာ်က့ဒီး တဝံၤတတဲာ်လီၤ ပတဲတသ့ဒံးဘၣ်နီၤ, အဝဲန့ၣ်ဒုး ခဲခဲဒုး အဝဲအိၣ်ဝဲဒၣ်လီၤနီၤ. အဃိသတးန့ၣ် အဝဲပအဲၣ်ဒိးတဲကျၢၤဘၣ်က့ၤကမျၢၢ်ထံဖိကီၢ်ဖိန့ၣ်, အဃိန့ၣ် အဝဲဒၣ်သုးခိၣ်ထးဆဲးနာ်က့ လိၣ်ဝဲဒၣ်တၢ်ဆီၣ်ထွဲမၤစၢၤတခါလၢထံဆဲးမဲာ်ယွၤန့ၣ် ခီဖျိလၢတၢ်ဒုးတၢ်ယၤအိၣ် အဝဲသ့ၣ်ထီၣ်ဝဲဒၣ်ဖိးမးနီၤ, အဝဲသ့ၣ်ထီၣ်ဝဲဒၣ်ဟုစခါအဃိသတးန့ၣ် တၢ်မ့ၢ်သးအဝဲသ့ၣ်ဒုးအိၣ်ခိးန့ၢ်အညီတၢ်ဘံၣ်တၢ်ဘၢ ပှၤညီလၢအထီၣ်ဒုးန့ၣ်ဟီဒုးထီၣ်တၢ်သး, အထီၣ်တဒူၣ်န့ၣ်ခီဒုး ပှၤအိၣ်ခိးတၢ်ဘံၣ်တၢ်ဘၢဒုးသၢဒူၣ်လၢယ့ၢ်လီၤ. ပှၤယွၤဝဲဒၣ်ပှၤကညီမးနီၤ လၢထီၣ်တၢ်မဲာ်ညါဒုးန့ၣ် ထီၣ်အိၣ်ခိး အဝဲဒၣ်အိၣ်ခိးဒၣ်ဟုတၢ်ဘံၣ်တၢ်ဘၢဒုးန့ၣ် အိၣ်ခိးတၢ်ဘံၣ်တၢ်ဘၢ. အဃိသတးန့ၣ် ပှၤမ့ၢ်တဲလၢ KTLA တဒုးတၢ်ဘၣ်နာ်က့န့ၣ် ပသ့ၣ်ညါ ပဝဲပ KTLA န့ၣ် တၢ်ဟူးတၢ်ဂဲၤအိၣ် ပဟူးပဂဲၤထီဘိလီၤ. ဒီးကၠီလၢဘိၣ်ဆံၣ်နာ်က့အိၣ်လၢ အဝဲဒၣ် ဘိၣ်ဆံၣ်နာ်က့ အဝဲအိၣ်ဒၣ်လၢ ကၠၢဖၠူၣ်စ့ၣ်ကၠီ လၢအဝဲဒၣ်ဘိၣ်ကၠီသ့ၣ်အိၣ်တကပၤနာ်က့ သုးရ့ၣ်ဒီတရ့ၣ်ညါ KTLA အိၣ်ဖဲန့ၣ် သုးရ့ၣ်တရ့ၣ်ညါ ဖဲ KTLA အိၣ်ဖဲဖဲန့ၣ်န့ၣ် အဝဲသ့ၣ်ခးသကိးတၢ်လၢကီၢ်ကရံးန့ၣ် လၢကၠၢဖၠူၣ်စ့ၣ်ကၠီန့ၣ် ဖးယံာ်လံ လဲၤလီၤန့ၢ်တစးလါလံဘၣ် လဲၤစးထီၣ်လၢပှၤစးထီၣ်ခးန့ၣ် ဘၣ်ဆၣ်သနာ်က့ ပှၤတသ့ၣ်ညါဘၣ် ပှၤတဲလၢ KTLA န့ၣ် တခးတၢ်ဘၣ်လီၤ. ပတခးတၢ်ယဲလဲၣ် အဝဲဒၣ်ဟုကဲကဲအံၤ ဖဲဖဲမဟါကၢနာ်က့ ဘိၣ်ဆံၣ်အပှၤန့ၣ် လီၤတဂၤ ကျိဖးဒိၣ် ပှၤဟဲတုၤလီၤကျိဖးဒိၣ် ဘၣ်န့ၣ် ဘၣ်အခိၣ်သၣ်ဃံသၢဂၤလၢလီၤ လၢဝဲတဂၤန့ၣ် ဘၣ်နးတစဲး လၢအဝဲတခံဂၤဒုး နးတစဲး လၢဝဲတဂၤဒုး အဝဲဒၣ်ကိညါတစဲးယဲန့ၣ် အဝဲဘၣ်ဒိသၢဂၤ အတၢ်န့ၣ် အဝဲဒၣ်အိၣ်လၢတၢ်ဆါဟံၣ်ခံဂၤကဲကဲအံၤ အဝဲသံတဂၤမးနီၤ ဘၣ်ဒိအလီၤတဂၤ ဝဲန့ၣ်လၢ KTLA တကပၤလီၤ. အဝဲလၢကၠၢဖၠူၣ်စ့ၣ် အဝဲသ့ၣ်လဲၤဒုးတၢ်လၢကီၢ်ကရံးတကပၤမးနီၤ. ဒီးလၢကီၢ်ကရံးတကပၤန့ၣ် ပမ့ၢ်ဘၣ်တဲန့ၣ် တၢ်ကီတၢ်ခဲရၤမး လၢ ကဲသိးပှၤသုးဖိမ့ၢ်ဘၣ်ဒိတဂၤဂၤန့ၣ် နဘၣ်ကၠီၤတၢ်ဆါဟံၣ်ဖးယံာ်ကံညါ, ကဲသိးဒီးလၢမ့ၢ်ဘၣ်ဒိလၢသွံၣ်မ့ၢ်အါသ့ၣ်မတၤဒုသ့ၣ်န့ၣ် လဲၤတုၤတၢ်ဆါဟံၣ်သးပ့ၤနီၣ်သးလၢအသံအိၣ်လီၤ. ယဲန့ၣ်အဃိသတးန့ၣ် ပမ့ၢ်ဘၣ်တဲလၢပပှၤကလုာ်ကျါန့ၣ် နီၢ်နီၢ်န့ၣ် ပှၤကညီလၢမၤသကိးလၢပယီၤသုးမီၤစိရိၤသ့ၣ်တဖၣ်န့ၣ် အဘၣ်ပတုာ်မၤက့ၤတၢ်မၤမး, ဘၣ်ပတုာ်မၤက့ၤတၢ်မၤ, ပထံၣ်ဘၣ်လၢပပှၤကလုာ်ကဲကဲန့ၣ် ဘၣ်ဒိဘၣ်ထံးညါန့ၣ် ခီၣ်တိာ်ညါန့ၣ် အတဘှံးခဲလၢာ်ခဲဆ့ သွံၣ်ညါန့ၣ် သကိးဒုး ဂုၤသးသမူယဲသကိးဘၣ်ဂုၤအီၤက့, ဘၣ်ဒီးလိၣ်လိၣ်ကတုၤလၢတၢ်ဆါဟံၣ်န့ၣ် ဘၣ်ကိးဖးနးညါမး, ဘၣ်ကိးဖးနးညါ. ယတဲနၤယယံာ်န့ၣ် ယကမၢပှၤလဲၤဆဲးဒီး NCA ဒီးလီၤ. တထံၣ်ဘၣ်သးထံၣ်ဘၣ်သးလၢတၢ်ဒုးတၢ်ယၤလၢၤဘၣ်. သးဖှီၣ်ယဲ, သးဖှီၣ်လီၤ သုမ့ၢ်ဆိကမိၣ်ကဒါသုပှၤကလုာ်တၢ်လဲၤခီဖျိခဲခဲန့ၣ်, နကွၢ်စၢ်ကၠၢဖၠူၣ်စ့ၣ်ကၠီ အိၣ်တလါအိၣ်တနွံနာ်က့, ဘၣ်ဒိအဂၤ 30 ဘျဲၣ်သံညါ ယဲၢ်ဂၤန့ၣ် နထံၣ်ဧါ, ကျိဖးဒိၣ်ယဲလီၤ. လၢကီၢ်ကရံးတကပၤ ခဲခဲကီၢ်ကရံးတကပၤန့ၣ် ပှၤဒုးန့ၢ်တဒူၣ်န့ၣ် ပှၤဟဲက့ၤ ပယီၤဟဲက့ၤထီၣ်ဆ့ၣ်နီၤအိၣ်လၢာ်လံ. ပယီၤဟဲက့ၤထီၣ်ဆ့ၣ်နီၤအိၣ်လၢာ်ဝဲတၢ် BGF မၤစၢၤပယီၤ, DKBA မၤစၢၤပယီၤ, ဘိၣ်ဘံၣ်တဒူၣ်န့ၣ် အိၣ်လၢသုးက့တၢန့ၣ် ဟဲထီၣ်မၤစၢၤပယီၤလၢသုးက့ဃု. အဃိသတးန့ၣ် တၢ်န့ၣ် ပဘၣ်တဲလၢပှၤတဒူၣ်န့ၣ်ခီ, ဟဲတဲလၢ KTLA မ့ၢ်သးစံးအူအခိၣ်သၣ်ဃံန့ၣ် အခိၣ်နူာ်ခါန့ၣ် အတအိၣ်လၢၤဘၣ်မး ယဆိကမိၣ်. အဃိန့ၣ် ယအဲၣ်ဒိးတဲအသးကမျၢၢ်ထံဖိကီၢ်ဖိ အမ့ၢ်တဲလၢ KTLA တၢ်ဟူးတၢ်ဂဲၤတအိၣ်ဘၣ်နာ်က့န့ၣ် ဆိကမိၣ်တဂ့ၤ အိၣ်မးလီၤ. အိၣ်မးလီၤ. အအံၤလၢသုးက့လွံၢ်နာ်က့ ပကထံၣ်ဘၣ်တၢ်ဟူးတၢ်ဂဲၤတခါဒီးလီၤ. ပကထံၣ်ဘၣ်တၢ်ဟူးတၢ်ဂဲၤတခါဒီးလီၤ. ဘၣ်ဒ်န့ၣ် ကဲသိးဒီးလၢသုးခိၣ်အိၣ်လၢသုးရ့ၣ်သုးဒ့ၣ်တၢအဒူၣ်န့ၣ်နာ်က့ လဲၤလီၤလၢတၢ်မဲာ်ညါလၢာ်လံ လဲၤလီၤလၢပလီၢ်လၢအဝဲဒၣ် တၢ်မဲာ်ညါလၢာ်လံ. အဃိသတးန့ၣ် ပှၤန့ၣ် ပတၢ်ဟူးတၢ်ဂဲၤအိၣ်ထီဘိလီၤ. ဘၣ်ဆၣ်သနာ်က့ ပှၤတဘၣ်သးပာ်ဖျါပှၤဘၣ်အဃိသတးန့ၣ် ပတဖျါဘၣ်. ပတဖျါဘၣ်နာ်က့ ပတဘၣ်နီတမံၤဘၣ်. တၢ်ဖံးတၢ်မၤလၢပမၤန့ၣ် ကဲဘျုးကဲဖှိၣ်အဃိသတးန့ၣ် ပလၢပျၢၤလိၤမးမးလီၤ. အဃိန့ၣ် ထီဘိန့ၣ် တဲကျၢၤ ယတဲဘၣ် ပှၤကညီလၢ KTLA ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် ကျိၣ်စ့ဂ့ၤ တၢ်ဖံးတၢ်မၤတမံၤ သုမ့ၢ်ပာ်အသးလၢသုမၤလၢသုထံကီၢ်ဒီးပှၤကလုာ်န့ၣ် သုတဘၣ်လိၣ်သူၣ်ဟးဂီၤသးဟးဂီၤဘၣ်. သုတၢ်ဟဲနုာ်အိၣ်ဂ့ၤတအိၣ်ဂ့ၤ အီၣ်ဘၣ်ဂ့ၤတဂ့ၤ သးတဟးဂီၤတဂ့ၤ. ပှၤမၤလၢပှၤကလုာ်အဂီၢ်န့ၣ် ပှၤအီၣ်ဖှီၣ်ဖှီၣ်ယာ်ယဲန့ၣ်ကိးဂၤဒဲးလီၤ. အဃိန့ၣ် ပတဘၣ်သးဟးဂီၤဘၣ်လၢတၢ်တဲဟးဂီၤသ့ၣ်တဖၣ် ဘျီတဘျီခီန့ၣ် ပှၤဘၣ်သးဟးကွဲးဆါဒၣ် KTLA လၢဟးဃ့ထီၣ်ကျိၣ်ဃ့ထီၣ်စ့လၢထံချၢကီၢ်ချၢ. ပှၤကညီလၢဟဲမၤစၢၤ KTLA လၢထံချၢကီၢ်ချၢသ့ၣ်တဖၣ်န့ၣ် လၢပှၤကညီလၢအဲၣ်တၢ်မ့ၢ်တၢ်တီ ပှၤကညီလၢသူၣ်အိၣ်သးအိၣ်လဲၤလဲၤလီၤ. ပှၤတလဲၤထီၣ်နၤလၢကျိ ပှၤတလဲၤဒိးနၤ ပှၤတလဲၤထီၣ်နၤလၢဃဲၤ ဘီဒုး ပှၤဃ့တမ့ၢ်ဘၣ်. အဃိသတးန့ၣ် ပှၤသ့ၣ်တဖၣ်န့ၣ်ခီဒုန့ၣ် ပှၤကညီမၤဟးဂီၤတၢ်ဒ်န့ၣ် ပှၤကညီကဲ မ့ၢ်အီၤလဲၤထွံၣ်ယဲသိးဒီးလၢသးစံးအူသ့ၣ်တဒူၣ်န့ၣ်ဧါ အပိစါစ့န့ၣ် ဘၣ်ဆၣ်သနာ်က့သုတလိၣ်သးဆံးဘၣ်. ဒီးပှၤဟးကွဲးတရီတပါနၤ ပှၤနာ်က့ပတခဲဘၣ်ဝဲဒၣ်ပှၤန့ၣ် တၢ်မၤလၢပမၤန့ၣ် ကဲဘျုးကဲဖှိၣ်အဃိသတးန့ၣ် ပသူၣ်မုာ်သးမုာ်လီၤဝဲဒၣ်. ကွဲးခီ မ့မ့ၢ်လၢ ကၠီၤဖါဒါပံၤ, ဖါဒါပံၤဧါ, အိၣ်လၢ Pennsylvania ဂၤန့ၣ်နာ်က့ အ Facebook သုလဲၤကွၢ်ကွၢ် အိၣ်ကနၣ်ကွဲးအၢကွဲးသီယၤ, မၤထီၣ်ယတၢ်ဂီၤ အၢသီသီလဲလဲလီၤ. ဘၣ်ဆၣ်သနာ်က့ယဲယတခဲဘၣ်. မၤခီ မ့ၢ်နကဖျိးစိလၢနကွဲးဟးဂီၤယၤတဘၢဘၢန့ၣ်ညါ, မ့ၢ်နကဖျိးစိလၢယကလီၤဃံၤလၢနတၢ်ကွဲးဟးဂီၤဒ်န့ၣ်ခိၣ် စမ်းပြမး. မ့ၢ်ဧါ. အဃိန့ၣ် သုတလိၣ်သူၣ်ဆံးသးဆံးဘၣ်. မၤလၢအဂ့ၤကတၢၢ် ပကမၤလၢအဂ့ၤကတၢၢ်ဒီး ပဆၢထၢၣ်တဒ်သိးလၢတၢ်မ့ၢ်တၢ်တီ ပလီၢ်ကီၢ်ပထံသဘျ့ကီၢ်သဘျ့ ပတဘၣ်သးအိၣ်လၢ NUG တၢ် အဝဲဒၣ်ခိၣ်နၢ်တၢ်ပၢတၢ်ပြးဖီလာ်ဘၣ်, ပတဘၣ်သးအိၣ်လၢ အာဏာရှင် သ့ၣ်တဖၣ်တၢ်ပၢတၢ်ပြးဖီလာ်ဘၣ်. အဃိန့ၣ် ပဘၣ်ဂုာ်ကျဲးစၢးမၤလၢပကစၢ်သနၢၣ်ဒၣ်ဝဲလီၤနီၤ. အဃိဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ တဟါညါန့ၣ် တၢ်ကစီၣ်အိၣ်ဝဲဒၣ်ပှဲၤအံၤလီၤ. ဒီးတၢ်ကစီၣ်သ့ၣ်တဖၣ်အံၤ အါဒိၣ်မးထီဒိၣ်မးအဃိသတးန့ၣ်ဒီး အဝဲဒၣ်ဝံသးစူၤလီၤ. ပမ့ၢ်တဲဒၣ်န့ၣ် စ့ထီ ဘၣ်ဆၣ်သနာ်က့ တၢ်တဲလၢပဘၣ်တဲန့ၣ် ပဘၣ်တဲခဲလၢာ်လီၤ. တၢ်ဘျုးနၤလၢအဂ့ၤကိးဂၤဒဲး.